ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, နဒုၣ်နဒါထီဘိ, တၢ်ဘျုးဒိၣ်မးလီၤ. တနံၤညါအံၤ, တနံၤညါအံၤန့ၣ် ယဟဲက့ၤတုၤလၢမုၢ်ဂီၤကၢၤလံ, ယလဲၤလၢပှၢ်ပူၤ ယလဲၤလၢ ဒီးတံၤသကိးကီၤလၤဝါ, ပလဲၤလၢ Hunter, ပလဲၤလၢတံၤတၢ်သီ 10 ဘျဲၣ်, ဒီးလၢန့ၣ်အီၤဒီးတၢ်ကီတၢ်ခဲအိၣ်, လၢပှၢ်မုၢ်သၢနိပူၤန့ၣ် အဝဲကဲထီၣ်ဒ်သိး, ဒီးလဲၤကဲ, အဝဲန့ၣ် service ဒ်သိး internet တအိၣ်ဘၣ်, ဒီးနီၢ်နီၢ်တနံၤညါအံၤန့ၣ်, ယပုၢ်အိၣ်တဂၤဒ် ထံၣ်သးတဲလီၤသးတတုၤနီတံၢ်ဘၣ် တၢ်လီၤမၢ်ဒီး, ပကဘၣ်ခိးသဂၢၢ်နံၣ်ထီၣ်သီလၢပအိၣ်ပာ်, တပူၤပူၤန့ၣ်ဒီး, လၢကၠီၣ်တဲၣ်ကီၢ်တပၤနံၣ်ထီၣ်သီလံ, ဒီးအသီ 10 ဘျဲၣ်န့ၣ် တၢ်လဲၤခီဖျိလၢပှၢ်ပူၤန့ၣ် ဖးယံာ်ညါ မ့ၢ်တၢ်ကီတၢ်ခဲ, တၢ်နးတၢ်ဖှီၣ်ဒ်လဲၣ်ဒီး ပှၤဟးခးအီၣ်တၢ်ဖိဒုးသ့ၣ်ညါ, နာ်က့ယဲယခးအီၣ်တၢ်န့ၣ် တဒ်သိးကီၤလၤဝါ တဒ်သိးပှၤကညီဘၣ်, ပှၤကညီန့ၣ် ခးဘျီဃီ, အဝဲကၠီၣ်ဃုာ်ဝဲဒီးအသူၣ်ပှံၤအီၣ်ဝဲဒ်န့ၣ်မး ကီၤလၤဝါန့ၣ်, နဟးပိာ်ခံအဝဲတအီၣ်ယနၤတၢ်သူၣ်တၢ်ပှံၤဘၣ်, တၢၢ်ဝဲလီၤ, ဟဲက့ၤကၠီၣ်န့ၢ်ဝဲဒၣ် အဝဲန့ၣ်ကိးဝဲလၢ moose, moose န့ၣ်, အဝဲန့ၣ် ဟဲက့ၤကၠီၣ် အဝဲမၤန့ၢ်တဒု, လၢအိၣ်တဘျီခီန့ၣ် 2 နွံန့ၣ်တန့ၢ်ဘၣ်, လဲၤန့ၢ်သီ 10 တၢ်န့ၢ်တဒုဒီးဟဲက့ၤ, ကူၣ်လီၤကါလီၤ တၢၢ်ဝံၤခိၣ်သၣ်ဃံ တၢၢ်ဝံၤစုဒ့ခီၣ်ဒ့, ဟံးထဲအညၣ်လီၤ ကီၤလၤဝါန့ၣ်, ဟဲက့ၤတုၤတနံၤညါအံၤဒီး သးသုဘၣ်သုဒိၣ်မးလီၤ အိၣ်ဆူၣ်အိၣ်ချ့နီၤ, ဒီးသးသုသုကိးဒံနီၢ်ဒဲးလီၤ. တနံၤညါအံၤန့ၣ် အဲၣ်ဒိးပဲာ်ထံနီၤဖးတၢ်တဘျုးမံၤညါ, ပကဘၣ်ပဲာ်ထံနီၤဖးတၢ်တခါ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 လၢ အိၣ်ဒီးအဝဲန့ၣ် ဆၢတဲာ်အဆၢသ့ၣ်တဖၣ်မးနီၤ. ဒီးတၢ်တၢတခါန့ၣ် ပအဲၣ်ဒိးကတိၤဒိၣ်ကဒါက့ၤ ပတံၤသုးခိၣ်ကျၢၢ်စိဘၣ်ဝါတစဲးဖိနီၤ, အဝဲဒၣ် အပူၤကွံာ်န့ၣ် ဖဲပှဲၤသီလၢ December အသီ 20 ဧါ, 11 သီ, 21 သီလီၤ. ဖဲန့ၣ်အဆိက့ဒီး ပှၤဆှၢန့ၢ်အတၢ်ကစီၣ်တဂၤ အကမၣ်မးနီၤ, သရၣ်တဂၤန့ၣ် ဆှၢန့ၢ်ယၤတၢ်ကစီၣ် တဲဝဲလၢဖုဘၣ်ဝါန့ၣ် တအိၣ်လၢၤဘၣ်, ဒီးယတဲလီၤဘၣ်တၢ်ကစီၣ်ဖဲန့ၣ် ဒီးယတဲလီၤဘၣ်လၢသုးခိၣ်, အဝဲန့ၣ် သုးခိၣ်ကျၢၢ် ဘီကၠီၣ်ဟဲ ယလဲၤယိဝါမံၤဖဲန့ၣ်တထံၣ်နီၤ, နီၢ်နီၢ်တမ့ၢ်သုးခိၣ်ကျၢၢ်ဘီကၠီၣ်ဟဲဘၣ် သုးခိၣ်ကျၢၢ်ဘၣ်ဝါ ဒီးတသံဘၣ်ဖဲန့ၣ်ခါန့ၣ်နီၤ, နာ်က့န့ၣ် ပသ့ၣ်ညါလၢအဝဲခီဂီၤဆူပျုၤကီၢ်တကပၤလံအီၤ, ဒီးဖဲန့ၣ်န့ၣ် ဖဲမဟါကၢၤဖဲ 28 သီ ပှၤဆှၢန့ၢ်အတၢ်ကစီၣ် message အီၤဒ်နုာ်လီၤတန့ၢ်ထီၣ်ထီၣ်ဘၣ်ဒ်နီၤ, ဒီးတံၤသုးခိၣ်ကျၢၢ်ဘၣ်ဝါန့ၣ် ပာ်တ့ၢ်ကွံာ်ပှၤနီၢ်ကီၢ်လံ ထံကီၢ်န့ၣ်ဒီး, နာ်က့လၢယၤတဂၤယအဲၣ်ဒိးတဲအီၤန့ၣ်, တံၤသုးခိၣ်ကျၢၢ်ဘၣ်ဝါန့ၣ် မ့ၢ်ပှၤတဂၤလၢပကြၢးကွၢ်လိအီၤနီၤ, ပှၤဖိၣ်ဃဲဆၢခိၣ်လီၤ, မ့ၢ်ဖိၣ်ဃဲလၢမိၢ်တအိၣ်ပၢ်တအိၣ် ဘၣ်ဆၣ်သနာ်က့န့ၣ်, ဒိၣ်ထီၣ်ဘၣ်လၢ မုၢ်ဂၢ်ဖါတံၢ်ခိၣ်နၢ်အကျါဒီး ကဲထီၣ်ဘၣ်ခိၣ်ကဲထီၣ်ဘၣ်နၢ်နီၤ, ပဘၣ်ဟ့ၣ်တၢ်မၤလိ, ဒီးအဝဲပာ်တ့ၢ်ဝဲဒၣ် မၤပူၤမၤဖျဲးဝဲဒၣ်ပှၤသးသမူန့ၣ် တဘျုးဒ်တဘျုးဂၤညါ, သးသမူသ့ၣ်တဖၣ်န့ၣ် ပှၤလၢကသံကသံကသံန့ၣ်, အဝဲန့ၣ်မၤအုၣ်ကျၢၤ ကသံသရၣ်မးနီၤ, တၢ်လၢကသံသရၣ်န့ၣ်, အဝဲန့ၣ်နမ့ၢ်ကွၢ်ကဒါက့ၤ တမ့ၢ်လၢအိၣ်လၢခဲခဲဘၣ်, တၢ်လၢကသံသရၣ်န့ၣ် ကၠီၤလူကၣ်န့ၣ် လံာ်စီဆှံပူၤ ကစၢ်ခရံာ်အခ့အပှၤကၠီၤလူကၣ်န့ၣ် မ့ၢ်ဝဲဒၣ် ကသံသရၣ်ဖးဒိၣ်တဂၤက့ၤ, ဒီးပှၤဘၣ်ဆိဘၣ်ဆါတၢ်ဆါဟံၣ်သ့ၣ်တဖၣ်န့ၣ် အိၣ်ပာ်စၢၤလၢပျၢၤလံလံနီၤ. အဃိန့ၣ်ဒီး ပသ့ၣ်ညါလၢ တံၤသုးခိၣ်ကျၢၢ်စိဘၣ်ဝါန့ၣ် အဝဲမ့ၢ်ဝဲဒၣ်ခိၣ်နၢ်တဂၤလၢပကြၢးကွၢ်လိအီၤ, အဝဲအီၤဒီး အဝဲန့ၣ်ညါဘီန့ၢ်ယမိၢ်နာ်က့န့ၣ် ဟဲပသ့ၣ်ညါမးမးလၢပနီၢ်ဆံးခါမးနီၤ, ပသ့ၣ်ညါဘၣ်အီၤအဃိန့ၣ်ဒီး ပပာ်ကဖၢလၢသး အဝဲပာ်တ့ၢ်ပှၤနာ်က့န့ၣ် အမူဒါ တၢ်ဖံးတၢ်မၤလၢကဘၣ်စဲးမၤဝဲန့ၣ်န့ၣ် တဝံၤဒံးဘၣ်, တတုၤလၢတၢ်မၤနၢၤအဖီတၢၢ်ဒံးဘၣ်, ဒီးဘၣ်ဆၣ်သနာ်က့ အဝဲပာ်တ့ၢ်ပှၤလံခီဝဲဆူ 2024 တန့ၢ်လၢၤဘၣ်, အိၣ်တ့ၢ်ဝဲလၢနၤဒီးပှၤသ့ၣ်တဖၣ်လၢပကဘၣ်သဂၢၢ်လီၤက့ၤဝဲဒၣ် 2024 ဒီးမၤဝံၤမၤတဲာ်ကွံာ်ဝဲဒၣ် တၢ်ဖံးတၢ်မၤသ့ၣ်တဖၣ်လၢအိၣ်တ့ၢ် လၢတံၤသုးခိၣ်ကျၢၢ်ဘၣ်ဝါမၤဝဲတဝံၤတတဲာ်သ့ၣ်တဖၣ်န့ၣ် ပဘၣ်မၤဝံၤမၤတဲာ်န့ၣ်လီၤ. တၢတခါအဝဲန့ၣ် အဲၣ်ဒိးကတိၤဒိၣ်က့ၤအီၤ, အဲၣ်ဒိး ဒီးပာ်ဂံၢ်ပာ်ဘါက့ၤ ဒီးကတိၤဟ့ၣ်ဂံၢ်ဘါက့ၤဖိလံၤသ့ၣ်တဖၣ် ဒီးကိးဒံကိးဂၤဒဲး ဖိန့ၣ်အိၣ်ဝဲလွံၢ်ဂၤ, တၢ်လၢအထီပှၢ်လီၤဖးသ့ၣ်တဖၣ်ဒီး ထူပှၢ်ထူယိာ် လံၣ်ပှၢ်လံၣ်ယိာ် ဘၣ်ထွဲဘၣ်ဃးကိးဒံကိးဂၤဒဲး, ဆၢဂ့ၤဆၢဝါသုလၢနံၣ်သီလါသီပူၤ ဒီးလၢဟံၣ်ပူၤဃီပူၤဒီး မ့ၢ်တၢ်လီၤမၢ်ဖးဒိၣ်တခါ, ဘၣ်ဆၣ်သနာ်က့ဒီး တၢ်လၢတၢ်တခါအံၤန့ၣ် တၢ်သံတခါအံၤန့ၣ် ပှၤကိးဂၤဒဲး နၤဂ့ၤယၤဂ့ၤန့ၣ် ပဘၣ်လဲၤခီဖျိအီၤလီၤ. ပလဲၤပတာ်အီၤ ပလဲၤခီပတာ်အီၤတသ့ဘၣ်. တၢ်သံဧၢ ယကပှ့ၤနၤလၢစ့, ယတသုတသံတဂ့ၤန့ၣ် တၢ်မူတဖျၢၣ်န့ၣ် ပပှ့ၤလၢစ့တန့ၢ်ဘၣ်. မုၢ်တနံၤန့ၣ် ပှၤကူၣ်ဘၣ်ကူၣ်သ့ ပှၤစ့သ့ၣ်တဖၣ်အိၣ်လၢအ billion လၢ billionaire သ့ၣ်တဖၣ်န့ၣ် ကပှ့ၤဝဲ သးသမူတဖျၢၣ်န့ၣ် ပှ့ၤဝဲတန့ၢ်ဘၣ်. အဃိန့ၣ်န့ၣ် ပှၤဖှီၣ်ဖိယာ်ဖိဒ်လိၣ်တဲလၢၤဝဲလဲၣ် သးသမူတဖျၢၣ်, ဘၣ်ဆၣ်သနာ်က့ မုၢ်နံၤခံကတၢၢ်န့ၣ် လံၣ်ပျၢ်တထါန့ၣ် ပှၤကိးဂၤဒဲးကဘၣ်က့ၤနုာ်လီၤဝဲဖဲန့ၣ်လီၤ. ဒီးပဆၢဂ့ၤဆၢဝါက့ၤ အဝဲန့ၣ်ဒီးပဟ့ၣ်ဂံၢ်ဟ့ၣ်ဘါက့ၤ ဟံၣ်ဖိဃီဖိသ့ၣ်တဖၣ်လၢ အိၣ်လီၤတဲာ်က့ၤ အဝဲန့ၣ် ကအိၣ်က့ၤဒီးတၢ်သူၣ်မံသးမုာ် ကအိၣ်က့ၤဒီးတၢ်မၤလၢမၤပှဲၤက့ၤ တၢ်သူၣ်မံသးမုာ်သ့ၣ်တဖၣ် လၢ 2024 ပူၤန့ၣ် မ့ၢ်တၢ်ကတိၤတခါ, ဒီးခံခါတခါန့ၣ် ဘၣ်ဃးဒီးအဝဲန့ၣ် Lion Battalion အဝဲန့ၣ်ဘၣ်ဃးဒီးသုးခိၣ်အဲၣ်စ့ဝါ ဒီးဖုချၢၣ်သ့ၣ်တဖၣ် ယအဲၣ်ဒိးပဲာ်ထံနီၤဖးစ့ၢ်ကီးတစဲးဖိ တၢ်ခဲလၢာ်ခဲဆ့န့ၣ် အမၤအသးလၢတၢ်ဂ့ၤန့ၣ် ပတဲသ့ ဒ်သိးယတဲန့ၣ် ဒီးတၢ်အဲၣ်တီပှၤတဂၤလၢနမ့ၢ်တအဲၣ်အီၤဘၣ်န့ၣ် တဘၣ်လဲၤမၤကလူၢ်ကွဲအသးတဂ့ၤ. ပှၤပိာ်မုၣ်တဂၤန့ၣ် နမ့ၢ်တအဲၣ်အီၤဘၣ် နမ့ၢ်လဲၤဃ့အဲၣ်အီၤဒီး နမ့ၢ်တဖျီသးဒီးအီၤဘၣ် နမ့ၢ်လဲၤဃ့အဲၣ်အီၤဒ်န့ၣ် ခီဖျိလၢနလဲၤပာ်လီၤကွံာ်နလၤကပီၤသ့ၣ်တဖၣ် ဒီးနမၤဟးဂီၤကွံာ်ဝဲဒၣ်အဝဲသ့ၣ်တဖၣ်န့ၣ်အလၤကပီၤ. ပှၤပိာ်မုၣ်တဂၤလၢနမ့ၢ်အဲၣ်အီၤသပှၢ်ကတၢၢ်မးဒီး လဲၤဃ့ဖျီနသးဒီးအဝဲ ဒီးဃ့ဖျီနသးဒီးအဝဲဒီး အၢၣ်လီၤလီအီလီၤသးဖဲန့ၣ်ဒီး တုၤလၢနဖျီသးဝံၤန့ၣ် နကဘၣ်ထီၣ်ဖိနီၣ်လံ တုၤလၢတၢ်သံထုးလီၤဖးတစု အဝဲန့ၣ်ကဘၣ်အိၣ်ဝဲဒ်န့ၣ်. ဘၣ်ဆၣ်သုးခိၣ်အဲၣ်စ့ဝါန့ၣ် ပပုၢ်ဒ့ခွါသုးခိၣ်အဲၣ်စ့ဝါဒီး အဝဲန့ၣ်ပဝဲၢ်ဧါ ဖုချၢၣ်ဒုးကလိၤလၢဝဲၢ်တစဲးဖိနီၤ. ဘၣ်ဆၣ်ဖုချၢၣ်အီၤဒီးယကတဲလၢခံတဂၤ ခဲခဲယကတဲဆိလၢသုးခိၣ်အဲၣ်စ့ဝါတဂၤနီၤ. တမ့ၢ်ယထံၣ်အၢထံၣ်သီနီတမံၤဘၣ် ဂ့ၤ. ဘၣ်ဆၣ်သနာ်က့န့ၣ် ပှၤအိၣ်ဒီးတၢ်ရဲၣ်တၢ်ကျဲၤလၢ 2024 ကထီၣ်ဝဲအံၤန့ၣ် ပသ့ၣ်ညါဆိပာ်စၢၤဖးယံာ်လံ. စးထီၣ်လၢသုးခိၣ်ကျၢၢ်နၢၤဒါဒုးအိၣ်ထီၣ်ဝဲဒၣ်ကီၢ်သူလ့ၤ အဝဲန့ၣ်သုးမုၢ်ဒိၣ်တဖုအံၤန့ၣ် တၢ်ဆဲးတိဆဲးခွဲးသ့ၣ်တဖၣ်န့ၣ် ဟဲကတၢၢ်ထီၣ်လၢ ဟဲအါထီၣ်ဝဲလၢပဝဲပှၤကညီဖိအသဝီပူၤလီၤ. တမ့ၢ်လၢအါထီၣ်လၢကလုာ်ဒူၣ်သ့ၣ်တဖၣ်ဘၣ်, တအါထီၣ်လၢပယီၤဘၣ်, တအါထီၣ်လၢကလုာ်ဒူၣ်အဂၤဘၣ်, အါထီၣ်လၢပဝဲကညီဖိကဒဲကဒဲ KTLA အဃိန့ၣ် မၤဘၣ်ဒိကဒီး KNLA ဧါ, မၤဘၣ်ဒိကဒီး KNDO ဧါ, မၤဘၣ်ဒိကဒီး KNU ဧါ, ဟဲအိၣ်ထီၣ်ဝဲဒၣ်တဘျုးမံၤလီၤ. ဘၣ်ဆၣ်သနာ်က့န့ၣ် ပအဲၣ်ဒိးသ့ၣ်ညါလၢ ပှၤလၢအဲၣ်ဒိးလီၤမၤလီၤမၢ်ကီၢ်သူလ့ၤန့ၣ် မ့ၢ်ဒၣ်ပှၤကညီဖိတကလုာ်န့ၣ်လီၤ. ကီၢ်ခိၣ်စီၤဘးအူကၠံန့ၣ် မ့ၢ်ပှၤတဂၤလၢသူၣ်ထီၣ်ကီၢ်သူလ့ၤ, ထံဖိကီၢ်ဖိကမျၢၢ်ဖိတဂၤန့ၣ် ကနၣ်ဝဲတမုာ်ဘၣ်. ဒီးကီၢ်သူလ့ၤန့ၣ် ပယီၤတအဲၣ်ဒိးဟ့ၣ်က့ၤဘၣ်အဃိန့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ် ကီၢ်ခိၣ်စီၤဘးအူကၠံန့ၣ် ဘၣ်သံကွံာ်လၢအတၢ်ဖံးတၢ်မၤတဝံၣ်ဒံးဘၣ်. ဘၣ်ဆၣ်သနာ်က့န့ၣ် လၢတၢ်ပၢၢ်ဆၢလၢသးသမူလၢတၢ်ဟ့ၣ်လီၤသးအဂီၢ်န့ၣ် ဘၣ်ဟ့ၣ်လီၤကွံာ်အသးသမူ လၢထံကီၢ်လၢမ့ၢ်ဝဲဒၣ်ကီၢ်သူလ့ၤန့ၣ်လီၤ. ဒီးပထံၣ်လၢတၢ်ဘၣ်ဂံာ်ဂူာ်သ့ၣ်တဖၣ် ဒီးခဲခဲအံၤန့ၣ် လၢညါက့ၤန့ၣ် လၢ KNU အဖီလာ်န့ၣ် ပှၤလၢအိၣ်လၢ KNU ဝဲၤကျိၤ တၢ်ဒီသဒၢဖီလာ်န့ၣ် ခးပယီၤတသ့ဘၣ်. မ့ၢ်ခးပယီၤန့ၣ် ပှၤလဲၤဟံးန့ၢ်က့ၤဝဲအကျိဧါ, ပှၤလဲၤဟံးန့ၢ်က့ၤဝဲဒၣ်အဝၣ်, ဒီးပှၤလဲၤဟ့ၣ်လီၤကဒါက့ၤလၢမီၤစိရိၤ အဝဲန့ၣ် တၢ်မ့ၢ်တၢ်တီလၢအကဲထီၣ်သးသ့ၣ်တဖၣ်လၢသုနၢ်ဟူတ့ၢ်လံ. ဒီးပသ့ၣ်ညါလံဒီး ပယီၤသ့ၣ်တဖၣ်န့ၣ် တၢ်ကူၣ်ဝဲဒ်သိးလၢ ကီၢ်သူလ့ၤန့ၣ် တအဲၣ်ဒိးဟ့ၣ်က့ၤဝဲဘၣ်အဃိန့ၣ်ဒီး သုလဲၤအီၣ်ဒီးတၢ်အၢၣ်လီၤအီလီၤထံ ပသ့ၣ်ညါတဂီၢ်, ကဒီးသုးခိၣ်အဲၣ်စ့ဝါန့ၣ် တဘျီခါန့ၣ် မ့ၢ်စ့ၢ်ကီး KNU အဖိလံ, ဒီးထုးလီၤဖးသး ကဲထီၣ်ကဒီးလၢ KTLA, က့ၤကဒါက့ၤဒီးလၢ အဝဲန့ၣ် KNLA, ခီပညီလၢတၢ်အိၣ်မူန့ၣ် လူၤမၤန့ၢ်ယၤမး, တၢ်လၢလူၤမၤန့ၢ်ယၤမးန့ၣ် နအၢၣ်လီၤအီလီၤတၢ်တခါလၢနကမၤထွဲအီၤန့ၣ် နကဘၣ်အိၣ်ဖဲန့ၣ်လီၤ. နအၢၣ်လီၤဒ်သိးပှၤပိာ်မုၣ်တဂၤလၢနလဲၤဖျီသးဒီး နဃ့ဖျီသး, အခီပညီနပာ်လုၢ်ပာ်ပှ့ၤအီၤ, အဃိန့ၣ်ဒီး နပာ်လၤပာ်ကပီၤ နပာ်လုၢ်ပာ်ပှ့ၤအီၤအဃိန့ၣ် နလဲၤဖျီနသးဒီးအီၤလီၤ. ဘၣ်ဆၣ်သနာ်က့ ပသ့ၣ်ညါလၢ သုးခိၣ်အဲၣ်စ့ဝါန့ၣ် ဖျီသးဒီး KTLA ခီပညီအၢၣ်လီၤအီလီၤသး, တၢ်လၢတၢ်အၢၣ်လီၤအီလီၤန့ၣ် မ့ၢ်စ့ၢ်ကီး တၢ်ဖျီသးတခါ ဒ်သိးပှၤခရံာ်ဖိသ့ၣ်တဖၣ်န့ၣ် ဒီးမ့ၢ်ဘျၢထံ, ဒ်သိးအဝဲပမိၢ်တဲပှၤန့ၣ် တၢ်လၢနဘျၢထံန့ၣ် ဒ်သိးနဖျီသးဒီးကစၢ်ယွၤတဂၤက့လီၤတဲဝဲ, ဒ်သိးနအၢၣ်လီၤအီလီၤတၢ်ဒ်သိးကစၢ်ယွၤတဂၤ ဒ်သိးနကကဲထီၣ်ပှၤခရံာ်ဖိ တုၤလၢနမဲာ်ဘံၣ်ခီၣ်ခါ အိၣ်နဲဆိးနဲလၢ နကလုၢ်အတီတုၤလၢနသံ ဒ်န့ၣ်အဃိန့ၣ်ဒီး သုးခိၣ်အဲၣ်စ့ဝါအတၢ်မၤတခါအံၤန့ၣ် ဒီးအဝဲက့ၤမၤသကိးတၢ် ပထံၣ်လၢ အဝဲန့ၣ်ပုၢ်ဒ့ခွါသီခါ, ပုၢ်သုးခွါသီခါနာ်က့ဂုာ်ကျဲးစၢးတၢ်, မ့တမ့ၢ်လၢကီၢ်သူလ့ၤသုးမုၢ်ဒိၣ်အဃိ မ့ၢ်ဟူးဂဲၤလၢယၤနၤအံၤနီၤ ပတဲဒၣ်ဒိ, ဒ်သိးသုးခိၣ်ယၤနၤအဃိန့ၣ် မတဂၤမးတမၤစၢၤနီတဘၣ် လၢအခီၣ်ထံးလံၤလံၤလီၤ. မတဂၤမးတမၤစၢၤဘၣ် သုးခိၣ်အဲၣ်စ့ဝါန့ၣ်, တမ့ၢ်လၢအဒုးတၢ်သ့ ဒုးတၢ်ဖျဲး ဒုးတၢ်ဘူၣ်အဃိန့ၣ်ဒီး ပမၤစၢၤအီၤတမ့ၢ်ဘၣ်. ဘၣ်သ့ၣ်ညါတၢ်တခါ, ခီဖျိလၢစိာ်ထီၣ်ဝဲဒၣ်မံၤတဖျၢၣ်လၢမ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ်အဃိန့ၣ်ဒီး ထံချၢကီၢ်ချၢကညီဖိလၢလိၣ်ဘၣ်ကီၢ်သူလ့ၤသ့ၣ်တဖၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါအီၤ, ပှၤမ့ၢ်တဲတစးန့ၣ် ပှၤဟ့ၣ်အီၤသၢစး, မ့ၢ်တဲသၢစးန့ၣ် ပှၤဟ့ၣ်အီၤခွံစး, ခီဖျိလၢမနုၤလဲၣ်, ခီဖျိလၢကီၢ်သူလ့ၤသုးမုၢ်ဒိၣ်အဃိ အဝဲန့ၣ်တုၤလၢမုၢ်နံၤခံကတၢၢ်လၢ တုၤလၢမုၢ်နံၤခံကတၢၢ်တဘျီန့ၣ်ဒီး အဝဲသ့ၣ်စးဖီၣ်, ခီပညီလၢသ့ၣ်စးဖီၣ်စံးဒၣ်န့ၣ် အဝဲတအဲၣ်ဒိးမၤဃုာ်လၢၤဘၣ်. သုးခိၣ်ကျၢၢ်န့ၣ် မ့ၢ်တအဲၣ်ဒိးမၤဃုာ်ဘၣ်လၢအခီၣ်ထံးန့ၣ်တဲ, ယဲဒုးပမၤတပ့ၢ်ဘၣ်, ယဲဒုးယအၢၣ်လီၤတသ့ဘၣ်, ယဲဒုးယတမၤဒ်န့ၣ်ဘၣ်. အဃိန့ၣ်ဒီးအမံၤတဖျၢၣ်လၢမ့ၢ်ဝဲဒၣ် Lion Battle အဝဲဒၣ်လဲၣ် ကိးဝဲဒၣ်သုးကျိၤ Lion တဘိန့ၣ် နီၢ်နီၢ်န့ၣ် ကဘၣ်ဖျိးဝဲမးလၢယတၢ်ထံၣ်န့ၣ် ဘၣ်မနုၤဃိလၢ Lion တဘိန့ၣ်အဃိန့ၣ် တမ့ၢ်လၢ Lion တဘိန့ၣ်ဘၣ်, ခီဖျိလၢကီၢ်သူလ့ၤသုးမုၢ်ဒိၣ်အသုးကျိၤလီၤဆီတဘိအဃိန့ၣ်ဒီး မံၤတဖျၢၣ်န့ၣ်ထီၣ်ထီၣ်ဝဲ. အဃိန့ၣ် နသုးလီၢ်သုးကျဲကဒါက့ၤဆူ KNLA လၢ သုးခိၣ်ယၤနၤမ့ၢ်ဂ့ၤ, သုးရ့ၣ် 201 ဧါ, လၢသုးခိၣ်ဘုဖီမ့ၢ်ဂ့ၤန့ၣ် တၢ်လၢမံၤတဖျၢၣ်န့ၣ် နဘၣ်ဆီတလဲကွံာ်ဆူမံၤလၢအဂၤတဖျၢၣ် ခီဖျိလၢ နတဘၣ်ဃးဒီး KTLA လၢၤဘၣ်အဃိန့ၣ်န့ၣ် မံၤတဖျၢၣ်န့ၣ် နဘၣ် ထုးကွံာ်အီၤလီၤ. ယအဲၣ်ဒိးလၢယၤတဂၤအံၤတၢ်ထံၣ်မးနီၤ, ကြၢးတကြၢးအီၤဒီးသုပဲာ်ထံနီၤဖးကဒါက့ၤ, အဝဲကဘၣ်ယုၢ်က့ၤဝဲမံၤလၢအသီတဖျၢၣ်န့ၣ် ဒီးပထံၣ်ဘၣ်ကဲလၢခီၣ်ထံးလံနီၤ, သုးခိၣ်အဲၣ်စ့ဝါန့ၣ် က့ၤကၤထီၣ်ဝဲဒၣ် အဝဲန့ၣ်တၢ်ဘီတခါ, ဖဲန့ၣ်န့ၣ် ခီပညီလၢတၢ်ဘီတခါန့ၣ် ဖျါလီၤဝဲလၢဟ့ၣ်ပလီၢ်ဝဲဒၣ်, ကအဲၣ်ဒိးဟ့ၣ်ပလီၢ်ဝဲဒၣ်ထံဖိကီၢ်ဖိလံ, တၢ်ဝဲဒ်တညီလၢၤဘၣ် ပကၤတၢ်ဘီဘျီန့ၣ်ဒီး တၢ်လၢပှၤနိကါလၢခူပူၤဝ့ၢ်ပူၤန့ၣ် အိၣ်ဒီးမ့ၣ်အူ, အိၣ်လၢ traffic light လၢမ့ၢ်ဒၣ်အဂီၤ အ green အ yellow ဒီးအ red နီၤ, ဘျီန့ၣ်ဒီး မ့မ့ၢ်လၢထီၣ်လၢအဘီန့ၣ် ဟ့ၣ်နၤ warning လံ, ဒီးမ့ၢ်ထီၣ်လၢအဂီၤ, မ့ၢ်ထီၣ်လၢအဘီန့ၣ် ဟ့ၣ်နၤ warning မးနီၤ, မ့ၢ်ထီၣ်လၢအဂီၤဘျီန့ၣ် နုာ်တသ့လၢၤဘၣ်. ဒီးပသ့ၣ်ညါလၢသုးခိၣ်အဲၣ်စ့ဝါန့ၣ် ဟ့ၣ်ပလီၢ်ဝဲဒၣ်တၢ်ဘီတခါအံၤလၢ ပှၤကညီဖိကသ့ၣ်ညါဝဲ, ဘၣ်ဆၣ်ပသ့ၣ်ညါဆိလၢ အဝဲတချုးအိးထီၣ်တၢ်ဘီလၢ ဖံဘၣ်ခိၣ်လိၤ လၢကိာ်ဘိလိၤလံးထီၣ်ဝဲဘၣ်လံ. ဘၣ်မနုၤဃိလဲၣ် တၢ်တမံၤန့ၣ် တၢ်တိစၢၤမၤစၢၤနာ်က့ ကၢ်လီၤကွံာ် လီၤတထူကွံာ် ခီဖျိလၢဖးသီခါနာ်က့ တၢ်အိၣ်မူဒ်လဲၣ်, အဝဲန့ၣ်မ့ၢ်ပှၤလၢ Nebraska Omaha လၢအမဲရကၤဒီး ဟံၣ်ဖိဃီဖိတၢ်ဂ့ၢ်, ဟံၣ်ဖိဃီဖိတၢ်ဂ့ၢ်န့ၣ် တုၤလၢဒၣ်လဲာ်ဘၣ်မၤလီၤပှီၢ်ကွံာ်လၢ ဒ်ပတမၤဃုာ်ဒီး KTLA လၢၤဘၣ်, အဝဲန့ၣ်ဒ်မ့ၢ်တၢ်ကမၣ်ဖးဒိၣ်တခါလၢ သီခါမၤဝဲဒၣ်လီၤ. ဖးသီခါမၤဝဲဒၣ်လီၤ. ဖးသီခါတၢ်ဂၤအတၢ်မၤန့ၣ် တမ့ၢ်ဝဲလၢ အမူဒါတၢ်ဖံးတၢ်မၤလၢကဲထီၣ်ညါသုးခိၣ်ကျၢၢ် ကဲထီၣ်ညါလၢ အဝဲန့ၣ် တရ့ခိၣ်မနုၤဒုခိၣ်ဒီးတမ့ၢ်ဘၣ်. တၢ်လၢနမၤစၢၤပှၤကလုာ်န့ၣ် တဘၣ်မ့ၢ်လၢလီၢ်လၤဘၣ်. မၤစၢၤပှၤကလုာ်န့ၣ် ကဘၣ်ဟဲလၢသူၣ်လၢသးနီၢ်နီၢ် အကဘၣ်ဟဲထီၣ်လၢသူၣ်လၢသးနီၢ်နီၢ်, အတဘၣ်မ့ၢ်လၢဟဲထီၣ်လၢထးခိၣ်ဘ့ၣ်ဒီး မၤဝံၤတၢ်မံၤဒီး ယီၢ်လီၤတၢ်နၢ်ကုတမ့ၢ်ဒ်န့ၣ်ဘၣ်. တၢ်ပၢၢ်ဆၢတၢ်မၤမ့ၢ်အိၣ်ဒ်န့ၣ်သၢပျၢၤန့ၣ် တဂၢၢ်တကျၢၤဘၣ်. တၢ်ဂၢၢ်တၢ်ကျၢၤတအိၣ်ဘၣ်. ယဲဒီးယကလဲၤလၢ KNLA ဒီးယကလဲၤလၢ KNDO ဝံၤ တဘၣ်ဂီၢ်လၢၤဘၣ် ယကဟဲက့ၤကဒါက့ၤလၢ KTLA. အခီပညီလူၤမၤမၤန့ၢ်ယၤမၤမၤသ့ၣ်တဖၣ်န့ၣ် တၢ်အိၣ်မူန့ၣ်ဒ်န့ၣ်လီၤ. ယအိၣ်တကဲလၢၤဘၣ် တဘၣ်ဂီၢ်လၢၤဘၣ် ယလဲၤလီၤလၢဂၤတတီၤ, ဒီးတဘၣ်ဂီၢ်လၢၤဘၣ် ယကလဲၤလၢဂၤတတီၤ. သုးခိၣ်ယၤနၤဒုးဒၣ်ဝဲဘျီလဲၣ် အဲၣ်ဒိးသံကွၢ်ဒံး သုးက့နွံဟီန့ၣ် ပကတဲတမံၤလၢသုးက့နွံန့ၣ်ဒီး ကဲဝဲဒၣ်သုးဝဲၤလီၢ်ခိၣ်သ့ၣ် KNU အဝဲၤလီၢ်ခိၣ်သ့ၣ် တၢ်အဝဲၤလီၢ်ခိၣ်သ့ၣ်သ့ၣ်တဖၣ်န့ၣ် အိၣ်ကိးမံၤဒဲးအဃိန့ၣ် တဒုးတၢ်တယာ်တၢ်ဘၣ်နာ်က့ ပတဲဘၣ်ယပဆိကမိၣ်အီၤသ့ဒံး အဝဲသ့ၣ်တဖၣ်န့ၣ် ဟူးဂဲၤလၢတၢ်ချၢ အသုးတြိၤသ့ၣ်တဖၣ် အသုးယဲၢ်သ့ၣ်တဖၣ်အိၣ်ပနၢ်ပၢၢ် ဘၣ်ဆၣ်အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်သုးဝဲၤလီၢ်ခိၣ်သ့ၣ် ကညီဒီတကလုာ်စၢဖှိၣ်ကရၢအဝဲၤလီၢ်ခိၣ်သ့ၣ်အိၣ်ဖဲန့ၣ်အဃိန့ၣ် ဒုးဒၣ်ဖျိဖျိဖျါဖျါနာ်က့ဒီး တအဲၣ်ဒိးမၤ ဘုဘုစၢၤသၢဘၣ် ပနၢ်ပၢၢ်. ဘၣ်ဆၣ်လၢသုးက့ဃုယၤနၤ သုးရ့ၣ် 18 သုးခိၣ်ယၤနၤဒုးဒၣ်ဝဲဘျီလဲၣ် အဲၣ်ဒိးသံကွၢ်ဒံး လၢသုးခိၣ်ယၤနၤအဃိန့ၣ် ပှၤကညီဖိဘၣ်သံပှဲၤဂၤလဲၣ်န့ၣ် အဲၣ်ဒိးသံကွၢ်တထံၣ် ပှၤလၢကက့ၤမၤသကိးဒီးသုးခိၣ်ယၤနၤသ့ၣ်တဖၣ်န့ၣ် ကဲသုးခိၣ်အဲၣ်စ့ဝါသ့ၣ်တဖၣ်မး ကဲနက့ၤမၤသကိးတၢ် အဝဲယၤနၤအံၤနာ်က့န့ၣ် အဝဲအိၣ်ဝဲလၢ တၢ်ဒီသဒၢအဖီလာ်လၢ အဝဲန့ၣ်သုးခိၣ် Johnny အဖီလာ် လၢတၢ်ဒီသဒၢအဝဲၤကျိၤဖီလာ်လၢဒုးတၢ်တသ့ဘၣ် မ့ၢ်သ့ဒီးသ့ မ့ၢ်တသ့ဘၣ်ဒီးတသ့ဘၣ်. ခီပညီလၢခဲခဲအံၤန့ၣ် သုးခိၣ်ကျၢၢ်နၢၤဒါန့ၣ် ဟးထီၣ်ကွံာ်ဝဲဒၣ်လၢ တၢ်ဒီသဒၢလၢအဘၣ်ဃးလၢပှၤလၢအိၣ်လၢ KNU အဖီလာ်န့ၣ် တဘၣ်ဒုးတၢ်နီတဂၤဘၣ်အဃိန့ၣ် အဝဲမ့ၢ်ပှၤလၢဒုးတၢ် ဒုးတၢ်လၢပပှၤကလုာ်အဂီၢ်အဃိန့ၣ် ထုးဖးကွံာ်အသး ဒ်သိးလၢကဒုးတၢ်လၢသုတအိၣ်ဒီးတၢ်နီၣ်တၢ်ဘျးနီတမံၤတဂ့ၤ. အဃိန့ၣ် ပှၤအိးထီၣ်ဝဲဒ်န့ၣ် ပှၤကညီတနီၤဆိကမိၣ်ဝဲလၢဒီး သုးခိၣ်ကျၢၢ်တဂၤက့ၤဒုးလၢ ဒုးလၢနကစၢ်မး မၤမနုၤမး တၢ်လၢသုးခိၣ်ကျၢၢ်န့ၣ် တဒုးတၢ်လၢကစၢ်နီတဂၤဘၣ် သုဘၣ်သ့ၣ်ညါ. အဖီလာ်န့ၣ်အိၣ်မနုၤလီၤ အိၣ်ဝဲဒၣ်ကသိးသုးကရူၢ်မဲခိၣ်ကျၢၢ်ခံဂၤ အိၣ်ကသိးဒုးယၤခိၣ်ဧါ ဒုးယၤခိၣ်ခံဂၤ ကသိး ပ့ၢ်ဆါ G1 G2 G3 ဧါ အိၣ်ထီၣ်ဝဲတဘျုးမံၤကန့ၣ် ဒီး လၢ သုးခိၣ်အဲၣ်စ့ဝါန့ၣ်က့ၤ ဒ်သိးလၢခဲအက့ၤန့ၣ် က့ၤမၤဝဲန့ၣ် အဝဲအိၣ်ဒီးတၢ်ဆဲးကျၢဆဲးကျိးဖးယံာ်လံ ဒီးခိၣ်နၢ်ဂ့ၤဂ့ၤ မနုၤဒုဂ့ၤ ပှၤမၤတၢ်မ့ၢ်လီၤတူာ်လီၤကာ်န့ၣ် ပဘၣ်ဆ့ၣ်နီၤတဲသကိးလိာ်သးတၢ်လီၤတံၢ်လီၤဆဲးမး တဲသကိးဘျုးဘျုးဆှီဆှီ နၤတဲယၤတဲဘျ့ဘျ့ဆှီဝံၤန့ၣ် ပျၢ်လိာ်သးတၢ်ကမၣ်မုၢ်ဆ့ၣ်ထီၣ်န့ၣ် ပိာ်လိာ်သးခံ အဝဲန့ၣ် ပအဲၣ်ဒိးပၢနုာ်လီၤဖးယံာ်လံ ပတဲထီဘိလီၤ. ခိၣ်နၢ်ဂ့ၤတဂ့ၤဂ့ၤန့ၣ် ဆ့ၣ်နီၤတဲသကိးတၢ် လိၣ်ဘၣ်တၢ်မနုၤလဲၣ် တဲသကိးတၢ် ခိၣ်နၢ်မ့ၢ်တဂ့ၤဘၣ် တဲခိၣ်နၢ်တဂ့ၤဘၣ် တဲဒီးတလိၣ်လီၤလၢ social media ဘၣ်. တၢ်ခံသၢ အဝဲသ့ၣ်တဖၣ်န့ၣ် ဟူးထီၣ်လၢ social media ဟူးထီၣ်လၢ social media ဒီး ကဲထီၣ်ဝဲတၢ်ဖးဒိၣ်ဖးထီဒ်န့ၣ် ပှၤထံၣ်အၢကဒါက့ၤဝဲလၢ သုးခိၣ်ကျၢၢ်နၢၤဒါန့ၣ် တီခိၣ်ရိၣ်မဲတသ့ဘၣ် သုးခိၣ်ကျၢၢ်နၢၤဒါန့ၣ် ဘၣ်ညါကွံာ်ကွၢ် ကန့ၣ်လီၤ ပှၤက့ၤဆိကမိၣ်က့ၤဝဲ ဘၣ်ဆၣ်သနာ်က့န့ၣ် သုအဲၣ်ဒိး သုဘၣ်သးသ့ၣ်ညါအီၤန့ၣ် ပှၤအဲၣ်ဒိးမၤလီၤပှီၢ်အီၤန့ၣ် တမ့ၢ်လၢပှၤအဲၣ်ဒိးမၤလီၤပှီၢ်သုးခိၣ်ကျၢၢ်နၢၤဒါဘၣ်. ပှၤအဲၣ်ဒိးမၤလီၤပှီၢ်ဝဲဒၣ်ကီၢ်သူလ့ၤတဖျၢၣ်န့ၣ်အဃိန့ၣ် ပှၤတမၤဘၣ် KNU မၤဝဲဒူဒူတဘူၣ်ဘၣ်. တုၤဒၣ်လဲာ်လၢ KNU ကမၤဝဲန့ၣ် ပဒိၣ်တီနံတဲဝဲဒ်လဲၣ် တဲဝဲလၢ ပကဒုးအိၣ်ထီၣ်ဝဲဒၣ်ကီၢ်သူလ့ၤ unit ဧါ, ကီၢ်သူလ့ၤမနုၤဒု unit ဧါ တဒူၣ်န့ၣ် ဒုးအိၣ်ထီၣ်ဝဲဒၣ် ကီၢ်သူလ့ၤန့ၣ် unit unit ပလိၣ်ဘၣ်လိၣ်ကီၢ်သူလ့ၤန့ၣ် ပဘၣ်လိၣ်ဘၣ် နိုင်ငံ ကီၢ်သူလ့ၤ နိုင်ငံ ကီၢ်သူလ့ၤတၢ်သဘျ့ တၢ်ပၢလီၤသးခွဲးယာ် တမ့ၢ်ကီၢ်သူလ့ၤန့ၣ် ကလိၣ်ဘၣ်ဝဲဒၣ် ကီၢ်ပယီၤဒီတဘ့ၣ်တမ့ၢ်ဘၣ်. ကဒိးပၢဘၣ်ဝဲဖဲအဟီၣ်ကဝီၤန့ၣ် ကဒိၣ်စိဘၣ်ဖဲအဟီၣ်ကဝီၤန့ၣ် ကစၢ်ပၢလီၤသးခွဲးယာ်ဖဲအကစၢ်ဟီၣ်ကဝီၤပူၤန့ၣ် အါန့ၢ်ပှၤလိၣ်ဘၣ်ဝဲဒိၣ်ကတၢၢ်. ပှၤတနီၤနီၤနၢ်တပၢၢ်ဘၣ် ဆိကမိၣ်ဝဲလၢကီၢ်သူလ့ၤ ခိၣ်နၢ်တဒူၣ်န့ၣ် ကဒုးန့ၢ်ကီၢ်ပယီၤဒီတဘ့ၣ် တမ့ၢ်ဝဲန့ၣ်ဘၣ်. တၢ်တခါန့ၣ်န့ၣ် ကမၣ်ဖးဒိၣ်ညါနီၤ ပှၤလၢဆိကမိၣ်တၢ်ဒုးန့ၣ် ဒီးအတၢ်ဆိကမိၣ်တုၤဖဲန့ၣ်ဒီး ဆှၢဝဲတုၤဖဲန့ၣ်လီၤ. အဃိန့ၣ်ဒီး သုးခိၣ်အဲၣ်စ့ဝါတၢ်က့ၤမၤသကိးတၢ်န့ၣ် ယတၢ်ထံၣ်န့ၣ် အခီပညီအိၣ်နာ်က့န့ၣ် လၢပဂီၢ်န့ၣ် နကက့ၤဒုးတၢ် နကက့ၤယၤတၢ်န့ၣ် ယအဲၣ်ဒိးတဲန့ၣ် ဒ်သိး ဟံၣ်ဖိဃီဖိတၢ်ဂ့ၢ်တခါအဃိန့ၣ်န့ၣ် လၢပှၤတဂၤအဃိပလဲၤကနၣ်ကလုၢ် လၢပှၤတဂၤအဃိပမၤသကိးအဃိန့ၣ် ကဲထီၣ်တၢ်လီၤဃံၤသ့က့ၤ ဒီးဖးသီခါန့ၣ် တဘျီခါပှၤမၤစၢၤအီၤရၤမး ဘၣ်ဃးဒီး သုးခိၣ်အဲၣ်စ့ဝါဒီး ပှၤသ့ၣ်ညါလၢဖဲန့ၣ်ခါ မ့ၢ်လၢမၤတၢ်ဒီး သုးရ့ၣ် 18 ဘၣ်မၤတၢ်လၢ KTLA အဃိန့ၣ်န့ၣ် တၢ်တိစၢၤမၤစၢၤသ့ၣ်တဖၣ်န့ၣ် ဟဲလီၤပှၤပှၤလီၤ ဟဲလီၤပှၤပှၤလီၤ. ဒီးစဲးမၤစၢၤန့ၣ် တၢ်မ့ၢ်ဒုးတၢ်ယၤတၢ်ဒီး နကျိခိၣ်ဝံၣ်အီၤလၢပယီၤအိၣ်ဒီး ဒုးသကိးမၤသကိးဒီး အဝဲန့ၣ်န့ၣ် ယထံၣ်လၢအဂ့ၤလီၤ. ဘၣ်ဆၣ်သနာ်က့ နက့ၤအိၣ်လီၤဒီး မၤလၢာ်ကီးတၢ်ဆၢကတီၢ် ဟးဒိတၢ်ဂီၤမူလၢတထံၣ် ဟးဒိတၢ်ဂီၤဖီလၢတထံၣ်ဒီး တမ့ၢ်တၢ်ဂ့ၤဘၣ်. တမ့ၢ်တၢ်စ့ၢ်ကီးလၢအလဲၤထီၣ်ထီက့ဘၣ်. ဒ်ပညီနုၢ်အိၣ်အသိးဒ်သိး ပအိၣ်လၢတပူၤတဂၢၢ်တကျၢၤ ပလဲၤအိၣ်လၢတပူၤတဂၢၢ်တကျၢၤ ပဟးအိၣ်က့ၤလၢန့ၣ်တပူၤတဂၢၢ်တကျၢၤဘျီန့ၣ် ပကဲထီၣ်ဝဲဒၣ်ပှၤတဂၤလၢ ဒ်သိးလၢၢ်ဆီန့ၣ် အိၣ်ဝဲဒၣ်ခံဖျၢၣ် တနီၤနီၤန့ၣ် လၢၢ်ဆီန့ၣ် ကဘၣ်ဝဲသၢဖျၢၣ်မး လၢပှၤဆီလၢလၢၢ်န့ၣ် ဘၣ်ဆၣ်သနာ်က့ အဝဲသ့ၣ်တဖၣ်ဆီလီၤဝဲခံဖျၢၣ်လီၤ. တလဲဝဲလၢစုန့ၣ် စုကိၢ်ဒီးတလဲလၢဝဲတပၤ စုကိၢ်ဒီးတလဲဝဲလၢတပၤ ဒ်န့ၣ် အဝဲမ့ၢ်ဒၣ်တၢ်တခါလၢယအဲၣ်ဒိးပဲာ်ထံနီၤဖး သုးခိၣ်အဲၣ်စ့ဝါသ့ၣ်တဖၣ်အတၢ်ဖံးတၢ်မၤဒီးဂ့ၤလီၤ. နာ်က့ဒီး အဝဲ မ့ၢ်သ့မ့ၢ်ဘၣ်န့ၣ် အမံၤတဖျၢၣ်လၢ ကိးလၢမနုၤလဲၣ် Lion အဝဲန့ၣ် Battalion Battalion တၢ်တဖျၢၣ်န့ၣ်န့ၣ် အမံၤန့ၣ် မ့ၢ်ဆီတလဲဝဲဒၣ်န့ၣ် ဂ့ၤကတၢၢ်လီၤ. ဘၣ်မနုၤအဃိလဲၣ် တၢ်တဖျၢၣ်န့ၣ်န့ၣ် တမ့ၢ်လၢသုးခိၣ်ယၤနၤဟ့ၣ်ဒုးအိၣ်ထီၣ်တမ့ၢ်ဘၣ်. အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်သုးခိၣ်ကျၢၢ်နၢၤဒါ တၢ်တီခိၣ်ရိၣ်မဲဖီလာ်လၢအခီၣ်ထံးန့ၣ် တၢ်ဒုးအိၣ်ထီၣ်န့ၣ်အီၤ အဃိန့ၣ် အဝဲသ့ၣ်ထုးဖးအသးန့ၣ် ကဘၣ်ထုးဖးဝဲအမံၤတဖျၢၣ်န့ၣ်န့ၣ် အဝဲမ့ၢ်တၢ်လၢအရ့ဒိၣ်ကတၢၢ်. ကဲခံခါတခါ ပကလဲၤဒီးလၢအဂၤတခါနီၤ သၢခါတခါလံသဲး ဘၣ်န့ၣ်ဘၣ်ဃးဒီးဖုချၢၣ် ဒီးဖုချၢၣ်ဂ့ၢ်နာ်က့ ယနၢ်ဟူ ယနၢ်ဟူ ကစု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  ပှၤတဲလၢ phone လီၤ. ယလဲၤနၤ service တဂ့ၤဘၣ် တဲဒၣ်ယၤယတန့ၢ်ဘၣ်မး အဃိန့ၣ်ဒီး အဝဲဒၣ် ဖုချၢၣ်နာ်က့ ဒီးဖုချၢၣ်ဒီးအဲၣ်စ့ဝါန့ၣ် သုးခိၣ်အဲၣ်စ့ဝါဒီးသုးခိၣ်ဖုချၢၣ်ခံဂၤန့ၣ် အဝဲသ့ၣ်တဖၣ်န့ၣ် အတၢ်တိာ်တၢ်မုၢ်လၢ်လၢဟးထီၣ်ကွံာ်လၢသုးခိၣ်ကျၢၢ် အဝဲနၢၤဒါအပူၤန့ၣ် ခီဖျိလၢသုးခိၣ်စၢ်လိအဃိ ပှၤတဲဝဲဒ်န့ၣ်အိၣ်တနီၤ ဒီးပထံၣ်ဘၣ်စဲးလံ အိၣ်ပာ်စဲးလံလၢအခီၣ်ထံးလံလံနီၤ သုးခိၣ်စၢ်လိတဂၤန့ၣ် တၢ်မၤဘၣ်အီၤကၢ်လီၤကၢ်လဲၤဒုးတသ့ၣ်ညါဘၣ် နာ်က့အဝဲသ့ၣ်ဟူထီၣ်ဟူထီၣ်န့ၣ်ဒီး ကွၢ်ဝဲတမုာ်ဘၣ် ကွၢ်ဝဲတသ့ဘၣ် ကွၢ်ဝဲတဘၣ်မဲာ်ဘၣ် နီၢ်နီၢ်န့ၣ်န့ၣ် တၢ်ဂ့ၢ်ဝဲန့ၣ် ဟဲကဲထီၣ်သးဖးယံာ်လံနီၤ တၢ်ကတၢၢ်တနါသ့ၣ်တဖၣ်န့ၣ် ဟဲကဲထီၣ်သး လၢသုးခိၣ်စၢ်လိအသုးရ့ၣ်ပူၤန့ၣ် ကၢ်အံၤဧါကၢ်နုာ်ဧါ နီၢ်နီၢ်န့ၣ် မ့ၢ်ကဲထီၣ်သးဒ်န့ၣ်န့ၣ် ပလဲၤလၢကစုဒု လၢတအိၣ်ဒီးတၢ်မၤပျံၤမၤဖုးနီတမံၤဘၣ်ဒီး ပလဲၤသကိးမၤသကိးဟ့ၣ်လီၤသးဂံၢ်ဘါဒီး မတၤတဂၤလၢကစံၣ် မတၤတဂၤလၢကပျံၤ ယဲဒ်ယလဲၤဖီၣ်နၤမ့ၢ်ချုးဒီး ယကမၤသံနၤ ယဖီၣ်နၤမ့ၢ်ချုးလၢယကမၤသံနၤဒ်န့ၣ်ဒီး ပှၤတဒိးဖီၣ်သးနီတဂၤဘၣ်. ဒီးပသ့ၣ်နၢ်ဟူလၢဖုချၢၣ်နာ်က့န့ၣ် အဝဲတဲယၤလဲၣ် တဲဝဲလၢ ခီဖျိလၢမနုၤလဲၣ် တၢ်ဖီလာ်ခိၣ်နၢ်သ့ၣ်တဖၣ်န့ၣ် တၢ်မနုၤဒု တၢ်မနုၤဒု အတဲဝဲဒၣ်သးကဲဒုးယၤခိၣ်အမနုၤမနုၤဒီး ပှၤတကနၣ်သးကလုၢ်ဘၣ်ဃီ မ့ၢ်တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ခီလဲၣ်ဒီး တၢ်ဖီလာ်န့ၣ် နမ့ၢ်တဂ့ၤဘၣ်တသိၣ်လိာ်သးဟီမနုၤဒုဧါ. ဒီးခဲခဲအံၤန့ၣ် ပက့ၤကွၢ်ကဒါက့ၤတၢ်အိၣ်သးခဲလၢာ်ခဲဆ့န့ၣ် သုးခိၣ်စၢ်လိတၢ်ကမၣ်တအိၣ်ဘၣ်, သုးခိၣ်ဖုချၢၣ်တၢ်ကမၣ်တအိၣ်ဘၣ်, အဝဲန့ၣ်သုးခိၣ်အဲၣ်စ့ဝါတၢ်ကမၣ်တအိၣ်ဘၣ်. တၢ်ကမၣ်န့ၣ်အိၣ်တခါလၢတၢ်အၢၣ်လီၤတခါန့ၣ်လီၤ. လဲၤအၢၣ်လီၤကမၣ်တၢ် ဒ်သိးဖုချၢၣ်နာ်က့န့ၣ် မ့ၢ်ဝဲကီၢ်သူလ့ၤ လၢညါက KNU, KNU ဝံၤန့ၣ် အဝဲက့ၤလီၤဆူ DKBA, DKBA ဒီးအဝဲက့ၤထီၣ်ကဒါက့ၤဆူ KTLA, KTLA ဒီးက့ၤကဒါက့ၤလၢ အဝဲန့ၣ် ကဲထီၣ်ကဒါက့ၤဝဲလၢ က့ၤကဒါက့ၤလၢ KNL လၢ KNLA အလီၤဂာ်ဒ်သိးကမါတဖျၢၣ်လၢထံလၢ ထံကျိအိၣ် ထံမိၢ်ဘိအိၣ်နာ်က့န့ၣ် ထံကျိတကျိန့ၣ် ကဘၣ်ယွၤလီၤဝဲတယွၤလီၤဝဲဘၣ်လၢမဲာ်ညါန့ၣ် ထံကျိဖိန့ၣ် ပှၤခူၣ်ထီၣ်ဝဲဒ်သိးကမါန့ၣ်ဒီး တုၤလီၤလၢကမါပူၤဒီး တရံးဝ့ၤဝီၤသးတဝီဝံၤတဝီ တဝီဝံၤတဝီဒ်န့ၣ် အဃိတၢ်လၢထံန့ၣ် ထံဘီကျိအိၣ်အဃိန့ၣ် ပှၤပျၢ်လီၤထံ ခီဖျိလၢထံကျိဒီးထံဘီကျိအိၣ်အဃိန့ၣ် စံာ်ပျီနာ်က့ ဘုသ့ၣ်တဖၣ်အိၣ်လၢစံာ်ပူၤန့ၣ် မူထီၣ်ဂဲၤထီၣ်ဝဲဒၣ်. အဃိန့ၣ် ပသ့ၣ်ညါလၢဖုချၢၣ်န့ၣ် အဝဲမၤသးဒ်သိးတရံးသးလၢ အိၣ်ဝဲဒၣ်လၢဝါတဖျၢၣ်အပူၤန့ၣ် ပိာ်ရံးသးယၢ်ခီယၢ်ခီဖဲန့ၣ် တၢ်လဲၤထီၣ်လဲၤထီတအိၣ်ဘၣ် တၢ်မနုၤဘၣ်တအိၣ်ဘၣ် တၢ်လဲၤခီဖျိဘၣ်ဝဲဝံၤလံမး မၤထီၣ်ဝဲဒ်သိး အိၣ်လၢ KNU က့ၤလီၤလၢ DKBA, DKBA က့ၤလၢသုးခိၣ်ကျၢၢ်နၢၤဒါအိၣ် က့ၤဒီးလၢ KNU အတၢ်န့ၣ် အခီပညီလၢယဂီၢ်န့ၣ် တမ့ၢ်တၢ်အိၣ်နီတမံၤဘၣ်. ဘၣ်ဆၣ် ပမံၤအိၣ်တ့ၢ်တဖျၢၣ်လံ, ပမံၤအိၣ်တ့ၢ်တဖျၢၣ်န့ၣ် ပဘၣ်မၤဂ့ၤထီၣ်က့ၤပမံၤဒ်လဲၣ်န့ၣ် ပဘၣ်မၤဃူမၤဖိးလီၤက့ၤပသးန့ၣ် ခီဖျိလၢ ပဝဲနာ်က့ ပဘၣ်ထံၣ်လီၤပတၢ်ဂံၢ်စၢ်ဘါစၢ်က့ၤ, အမ့ၢ်ယကဲခိၣ်ကဲနၢ် မ့ၢ်ယတၢ်လီၤတူာ်လီၤကာ်အိၣ်ဘျီဘျီက့ၤဧါ, မ့ၢ်တအိၣ်နီတဘျီဘၣ်ဒီး တလိၣ်လဲၤ အဝဲန့ၣ် နတၢ်လီၤတူာ်လီၤကာ် ပှၤကညီလၢမၤတၢ်လၢတအိၣ်ဒီးတၢ်သရူးတၢ်ကမၣ်နီတဘျီဘၣ်န့ၣ် ပထံကီၢ်န့ၣ်ဖးယံာ်လံ ထံကီၢ်န့ၣ်ဖးယံာ်လံကီၢ်သူလ့ၤ, ခီဖျိလၢတၢ်သရူးတၢ်ကမၣ် တၢ်ပာ်ဒိၣ်ပာ်ထီတၢ် ဆိကမိၣ်ဒိၣ်လိာ်သးအဃိန့ၣ်န့ၣ် ပပှၤကလုာ်ပပှၤကညီအကီၢ်န့ၣ် ကီၢ်သူလ့ၤတဘ့ၣ်န့ၣ် ဒ်ယံာ်ဒ်လီၤဘၢ ဒ်ယံာ်ဒ်လီၤဘျၢ အါထီၣ်ဒိၣ်ထီၣ်ယိာ်ထီၣ်ဝဲဒၣ်န့ၣ်လီၤ. နကူထံတသ့ဘၣ် နဘၣ်ပီၢ်လိထံ, ပှၤမတဂၤမးလၢအပီၢ်ဒ့, ယၤဒ်ယပီၢ်ထံတသ့ဘၣ်, ယလဲၤပီၢ်ထံတဘူၣ်ဘၣ်, အဝဲန့ၣ်နကစၢ်သ့ၣ်ညါလိာ်သးလီၤ. ဒီးပှၤတဂၤလၢပီၢ်ထံတသ့ဘၣ် ပှၤမၤဒီးသးလၢပီၢ်ထံသ့ နလဲၤယီၢ်ဝဲထံမး, နယီၢ်ထံတထံၣ် နကလီၤအုးတထံၣ် နယီၢ်ထံတထံၣ် နအီၣ်ဝဲထံတထံၣ်, ပှၤကသံန့ၢ်နၤလၢနကစၢ် အဝဲန့ၣ်သ့. အဃိန့ၣ် တချုးလၢနပီၢ်ထံသ့ဘၣ် ယီၢ်ထံသ့ဘၣ်န့ၣ် နဘၣ်ပီၢ်လိအီၤ. အဃိန့ၣ် ပှၤသးပှၢ်တဲဝဲဒၣ်က့ၤ, အီၣ်ချၢသးကနၣ်ချံသီၣ်က့ၤ သုးခိၣ်သ့ၣ်ဧၢ, အဝဲန့ၣ် တအီၣ်ချၢသးကနၣ်ချံသီၣ်ဘၣ် ဒ်ချံဘၣ်ပကပၤတမ့ၢ်တၢ်ဂ့ၤဘၣ်. ယဲဒ်အံၤတထံၣ်ကမၣ်ပှၤညီနီတဂၤဘၣ်. ခီဖျိလၢဒုၣ်ဒါသ့ၣ်တဖၣ်အိၣ်လၢပသိးအိၣ်လၢပကျါသ့ၣ်ညါဝဲဒၣ် ကီၢ်သူလ့ၤတခါန့ၣ် သးဒိၣ်ဝဲသးထီၣ်ဝဲဒၣ်ဒိၣ်မးလၢ ကဘၣ်ဟ့ၣ်လီၤက့ၤဝဲဒၣ်အတၢ် အကမၣ်သ့ၣ်တဖၣ် ဖဲအံၤန့ၣ် အဂၤတမံၤလၢယအဲၣ်ဒိးတဲန့ၣ် ပယီၤမီၤစိရိၤန့ၣ် ကလီၤပှီၢ်အိၣ်ဂၢၢ်လီၤတပူၤလီၤ. အဝဲန့ၣ် တၢ်ကစီၣ်သ့ၣ်တဖၣ်န့ၣ် ဟးထီၣ်ဝဲဒၣ် 2024 န့ၣ် လၢန့ၣ် ကီၢ်ကၠီၣ်တဲၣ်ဒုးနုာ်လီၤလံ 24 လၢပအိၣ်န့ၣ် ကဘၣ်ဝဲဒၣ်ခဲမနၤကၢၤ ခဲမုၢ်ဆ့ၣ်ကၢၤ လါထီၣ်တသီ အဝဲန့ၣ် ပသ့ၣ်ညါလၢမနုၤလဲၣ်န့ၣ် ပယီၤသ့ၣ်တဖၣ်န့ၣ် ခဲခဲအံၤန့ၣ် သုးလၢပှၤကလဲၤနုာ်လီၤသုးလၢ အဝဲသ့ၣ်တၢ်လီၢ် တအိၣ်လၢၤဘၣ်, သုးအသီတအိၣ်လၢၤဘၣ်, ပှၤသူၣ်ပှၤသးလၢ ကအဲၣ်ဒိးလဲၤကဲဝဲဒၣ် စကစ အသုးန့ၣ် တအိၣ်လၢၤဘၣ် အမဲာ်ညါန့ၣ်, သုးလၢကဟဲထီၣ်တၢ်မဲာ်ညါ တအိၣ်လၢၤစ့ၢ်ကီးဘၣ်. သုးစ့ၢ်ကီးတၢ်တဒူၣ်န့ၣ် တကဲဘၣ်ဟဲ rotate ဝဲန့ၣ် rotate ဝဲတန့ၢ်လၢၤဘၣ်န့ၣ် အယၤကဲနိတပှဲၤလၢၤဘၣ်အဃိန့ၣ်န့ၣ် အသုးန့ၣ် လီၤစှၤကွံာ်ဝဲဒၣ် အသုးန့ၣ်အိၣ်က့ၤတပူၤလၢတၢ်လီၢ်ခံ လၢန့ၣ်ပံၤဒီး ပှၤမ့ၢ်မၤဝဲဒၣ် လီၤဘြ့ၤ အပျးထီၣ်ဝဲဒၣ် march တဒူၣ်န့ၣ် ပျးထီၣ်ဝဲအကူအကါ အိၣ်က့ၤပှၤနိကါဖိ ပှၤနိတၢ်တဒူၣ်န့ၣ်လီၤ. သုးလၢကဲထီၣ်တၢ်မဲာ်ညါန့ၣ် သံလံ 7000 8000 လၢကလီၢ်လံ. ပယီၤသုးန့ၣ် အိၣ်ဝဲဒၣ်တကလီၢ်တုၤလၢ 4 ကလီၢ်မး လၢညါကၢန့ၣ် ခဲခဲတမ့ၢ်လၢၤဘၣ် လွံၢ်ပူၤန့ၣ် အိၣ်က့ၤလၢတပူၤလီၤန့ၣ် နဘၣ်ဆိကမိၣ်က့ၤ သံတနီၤသံ သံဖးအါပညါ ဒီးဟ့ၣ်လီၤက့ၤအသးတနီၤ ဟ့ၣ်လီၤက့ၤအသး ဟဲဟ့ၣ်လီၤသးန့ၣ် အိၣ်တဘျုး လၢအကယၤသုးရ့ၣ်တဘျုးဘ့ၣ်လံ. ဘျီန့ၣ်ဒီး စ့ၣ်ဖျီကွံာ် တမၤဃုာ်လၢၤဘၣ် တအဲၣ်ဒိးကဲလၢၤဘၣ် ဟးထီၣ်က့ၤယါန့ၣ် အိၣ်ဒီဒိၣ်ထၢ အဃိန့ၣ် ပယီၤသုးန့ၣ် လီၤစှၤကွံာ်ဝဲဒၣ်ကွ့ၢ်ကွ့ၢ်လီၤ. ဒီးပတဲမးန့ၣ် တၢ်လၢပယီၤသုးန့ၣ် မ့ၢ်လီၤကၠီၣ်အ့ၣ်လိာ်သးဆၢကတီၢ်န့ၣ် ပဝဲကညီဖိန့ၣ် ပကဘၣ်ဟဲက့ၤအိၣ်ဃူအိၣ်ဖိးကဒါက့ၤဆၢကတီၢ် ဘၣ်ဆၣ်နာ်က့ တကဲထီၣ်ဒ်န့ၣ်ဘၣ်အမဲာ်ညါန့ၣ် ပပှၤကညီဖိသ့ၣ်တဖၣ်န့ၣ် လီၤဖးအါထီၣ်ဃီ လီၤဖးအါထီၣ်ဃီ လၢတၢ်ဂ့ၢ်မနုၤလဲၣ်ဃီဒီး လီၤဖးအီၤဒီး လၢလီၤဖးမ့ၢ်မုာ်တဂၤလီၤဖးဘၣ်အါနီၤဝံၤလီၤန့ၣ် ဘၣ်တဲယၤန့ၣ်မ့ၢ်ဧါ. ဒီးအဝဲန့ၣ် လၢအံၤတၢ်ပ့ၤနီၣ်ပာ်ပူၤန့ၣ် ပဆၢဂ့ၤဆၢဝါလီၤ ခိၣ်နၢ်သ့ၣ်တဖၣ်န့ၣ် နက့ၤအိၣ်လၢယၤနၤအိၣ်နာ်က့န့ၣ် နဒုးနၤ နအိၣ်ဖျဲၣ်အိၣ် နဒုးတၢ် နဒုးတၢ်နာ်က့န့ၣ် ဘၣ်ဆၣ်နာ်က့န့ၣ် နသးတဖျၢၣ်လၢ ယဒ်မ့ၢ်ယဒုးတၢ်မ့ၢ် ယမၤတၢ်မ့ၢ်အဘၣ်က့ၤ မ့ၢ်ယကမၤလၢယမံၤတဖျၢၣ်လီၤ ယကမၤ အဝဲန့ၣ်ဒ်ကဲထီၣ်လိၣ်ထီၣ်တန့ၢ်ဘၣ် ဒီပုၢ်ဝဲၢ် ကဲထီၣ်လိၣ်ထီၣ်တန့ၢ်ဘၣ် ကဲထီၣ်လိၣ်ထီၣ်ကန့ၢ်အဂီၢ်န့ၣ် မ့ၢ်ဒၣ်တခါလၢ တၢ်ပာ်ဖှိၣ်မၤသကိးတၢ်လီၤ. နတဘၣ်ဆိကမိၣ်လၢ NUG ဒီး NUG နာ်က့န့ၣ် အိၣ်ဒီးတၢ်ရဲၣ်တၢ်ကျဲၤ NUG န့ၣ် မ့ၢ်ဘၣ်ဟ့ၣ်တၢ်သဘျ့န့ၣ် ကဟ့ၣ်ဝဲဆူ KNU လီၤ တဟ့ၣ်လီၤလၢကီၢ်သူလ့ၤဘၣ်န့ၣ်လီၤတံၢ်လံ. NUG မၤဝဲဒၣ်ခဲခဲန့ၣ် မံၤဟူသၣ်ဖျါထီၣ်လၢဟီၣ်ခိၣ်ချၢဒီတဘ့ၣ် တၢ်ဝဲသ့ၣ်တဖၣ်ဒီးပယီၤဟဲ ပယီၤဒၣ် လၢနဂီၢ်ပှၤ recommendation အီၤဝံၤလံဒီး ပှၤသ့ၣ်တဖၣ်န့ၣ် အဝဲမၤတၢ်တယါဝံၤဒီး အဝဲပှၤကညီတကလုာ်န့ၣ် ပမၤတၢ်တယါတဝံၤဘၣ်. နက့ၤကွၢ်ကဒါက့ၤ KNU န့ၣ် တယါတဝံၤဘၣ်. KNU ဧါ KNLA ဧါ KTLA ဧါ KNDO န့ၣ် တဂၤန့ၣ် တပာ်လၢတယါဝံၤနီတခါဘၣ် လၢဟီၣ်ခိၣ်ချၢအမဲာ်သၣ်အတၢ်ကွၢ်န့ၣ် အိၣ်ဒၣ်လၢပဝဲပှၤကညီဖိကဒဲကဒဲပာ်ပနီၣ်လီၤက့ၤပသးဒီး recommend လိာ်သးလီၤ. ပယီၤမးတ recommend ဝဲဘၣ်. အဃိန့ၣ်န့ၣ် ဘၣ်ဂုာ်ကျဲးစၢးသၢ တလိၣ်လၢထံဂၤကီၢ်ဂၤကဘၣ် recommend ဘၣ်. ကီၢ်ပယီၤမီၤစိရိၤကဘၣ် recommend ပဒိၣ်ကဘၣ် recommend ဝဲဒၣ် ကညီဖိန့ၣ် ကီၢ်တၢ်တက့ၢ် ကီၢ်သူလ့ၤတက့ၢ် ပကဘၣ်ဟ့ၣ်လီၤက့ၤအီၤလီၤန့ၣ် ပယီၤကဘၣ်ဟ့ၣ်ဝဲဒၣ် ပယီၤကဘၣ်ပာ်ပနီၣ်န့ၢ်ပှၤ. အဝဲန့ၣ် ကီၢ်ခိၣ်စီၤဘးအူကၠံတဲတ့ၢ်ဝဲဒၣ် ပယီၤကဘၣ်ပာ်ပနီၣ်န့ၢ်ပှၤ. ပယီၤတပာ်ပနီၣ်ဘၣ် ထံဂၤကီၢ် ပကစၢ်မးတပာ်ပနီၣ်ဒီး ဒ်သိးပှၤသးပှၢ်တဲဝဲန့ၣ် ထိၣ်ဒ့ၣ်ပီၢ်ထံ ပီၢ်ယီၤကိးဒီး တသ့ၣ်ညါထံဒီၣ်ထံယီၤဘၣ်ဒီး ပီၢ်ယၤထိၣ်ဒ့ၣ်နီၤ ပီၢ်လဲၤလိၤ တၢ်ထိၣ်ဒ့ၣ်ဒၣ်ဝဲပထီၣ်ဖီဒီး ပှၤဆီဖိပံမနုၤဒ်ပံဒူၣ်န့ၣ် တထီၣ်ဖီဘၣ်. အဃိန့ၣ် လၢပီၢ်ထံလီၤအုးသံသ့လီၤ. အဃိန့ၣ်န့ၣ် ယအဲၣ်ဒိးတဲန့ၣ် ပပှၤကလုာ်ပပှၤကညီခဲအံၤဒီး မ့ၢ်အိၣ်မူဒ်အံၤသၢပျၢၤဒီး နၤဒိၣ်စိ ယၤဒိၣ်စိ KNU န့ၣ် အဝဲန့ၣ် မ့ၢ်တဲတၢ်ကတိၤလဲၣ်န့ၣ် တယါတဝံၤပှၤပှၢ်ပူၤလီၤ ခိၣ်ခိၣ်ပှၢ်လၢ်ကျါယဲလီၤ KNU န့ၣ် ခီဖျိလၢအမံၤတဖျၢၣ်န့ၣ် ကဘၣ်စိာ်ကဖီထီၣ်က့ၤ မၤဃူမၤဖိးက့ၤ ပှၤကလုာ် အဝဲန့ၣ် အမူဒါအိၣ်ဒ်န့ၣ် ဘၣ်ဆၣ်မတဂၤမးတသ့မၤပယိာ်ဘၣ် မၤဟီၣ်ခိၣ်ချၢဒီဘ့ၣ်န့ၣ် မ့ၢ်ဒၣ်ပဝဲကညီဖိကဒဲကဒဲသ့မၤပယိာ်လိာ်သးဒီး ပဝဲကညီဖိကဒဲကဒဲတၢ် အဝဲန့ၣ် တၢ်မၤသကိးစုလီၤဃုာ်သ့ၣ်တဖၣ် တၢ်ဟ့ၣ်ဂံၢ်ဘါအဃိန့ၣ် လဲၤထီၣ်လဲၤထီဝဲဒၣ်ကယီကယီစ့ၢ်ကီးန့ၣ်လီၤ. နက့ၤကွၢ်ဒါက့ၤအီၤန့ၣ် ပဘၣ်ဂုာ်ကျဲးစၢးဖးဒိၣ်ညါ, ပာ်လီၤသးန့ၣ် ယၤယကဲဒိၣ် နၤတကဲဒိၣ် ယၤယကဲသုးခိၣ်ကျၢၢ် နကဲသုးခိၣ်ကျၢၢ်, ပှၤန့ၣ်ဟ့ၣ်လီၤတၢ်တဘၣ်ဘၣ် ဟ့ၣ်လီၤလီၤ ဒ်သိးသိးလီၤ ပှၤတဒူၣ်န့ၣ်, ဒ်သိးသိးလီၤ တလိၣ်တဲလိာ်သးနီတမံၤဘၣ်. KNU ဒီးကန့ၣ်လီၤ အကစၢ်အခိၣ်အနၢ် ပဒိၣ်သ့ၣ်တဖၣ်န့ၣ် ကွၢ်လၢမုၢ်သးဃုထၢထီၣ်န့ၣ် ဃုထၢထီၣ်ဝဲသ့လီၤ. လၢသုးက့တပၤနာ်က့ လၢသုး အဝဲန့ၣ်သုးဝဲၤလီၢ်ခိၣ်သ့ၣ်နာ်က့ ခိၣ်နၢ်ဒ်အံၤ ပအဲၣ်ဒိးဃုထၢထီၣ် ဃုထၢထီၣ်န့ၣ်လီၤ. သုးက့ခိၣ်ဒူၣ်န့ၣ် ကွၢ်လၢပမုၢ်သးပာ်လီၤပာ်လီၤန့ၣ်လီၤ. အဃိန့ၣ် ဒ်သိးသိးလီၤ တဲလိာ်သးတထူဘၣ်. ကျဲအိၣ်တဘိလၢပကဘၣ်မၤန့ၢ်က့ၤကီၢ်သူလ့ၤ လၢမ့ၢ်ဝဲဒၣ်ကီၢ်သူလ့ၤတၢ်သဘျ့န့ၣ် ပကဘၣ်ဆ့ၣ်နီၤတဲသကိးမၤသကိးလီၤတံၢ်လီၤဆဲးဒီး ဟဲက့ၤပာ်ဖှိၣ်ထီၣ်သး အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ် လၢပပှၤကညီကဘၣ်စိာ်မူစိာ်ဂဲၤ ဆူနံၣ်သီလါသီပူၤလီၤ. လၢနံၣ်သီလါသီပူၤန့ၣ် ပဘၣ်ပၢနုာ်က့ၤတၢ်တခါန့ၣ် မ့တမ့ၢ်ဒ်န့ၣ် လၢန့ၣ်တဂၤလီၤဖး လၢတဂၤလီၤဖး ဒီးန့ၣ်ဒီး လဲၤထံၣ်ကမၣ်လီၤက့ၤသး သုးခိၣ်စၢ်လိန့ၣ် ယတထံၣ်ကမၣ်နီတမံၤဘၣ်ယဲ, ပှၤသံကွၢ်ဝဲကၠီမူတီန့ၣ် နထံၣ်သုးခိၣ်စၢ်လိဂၤန့ၣ် ဖုဒံဘ့ နထံၣ်သုးခိၣ်စၢ်လိန့ၣ်ဒီး ပဲာ်ထံနီၤဖးကၢ်လီၤ. ဒီးပဲာ်ထံနီၤဖးကၢ်လဲၣ် သုးခိၣ်စၢ်လိဒီး အမ့ၢ်မၤကမၣ်တၢ် ကစၢ်တဲလီၤဝဲလၢမၤကမၣ်တၢ် အလၢာ်ယဲန့ၣ်ဒီး လိၣ်ယဲခးယဲယဲန့ၣ်မး ကဘၣ်ယဲန့ၣ် မ့ၢ်ဘၣ်တူၢ်ဒီး မ့ၢ်ဘၣ်တူၢ်ဒီးတူၢ် မ့ၢ်ဘၣ်မၤဒီးမၤ တၢ်ဝဲဟီဒီးခီပညီလၢ တမ့ၢ်စ့ၢ်ကီးပှၤကညီဖိအိၣ်ခဲလၢာ်ဒီးအကျါန့ၣ် အါတက့ၢ် မဟာမိတ် PDF သ့ၣ်တဖၣ်န့ၣ် ပှၤလဲၤလဲၣ်နကလဲၤနီၢ်ဟးထီၣ်ကၢ်လီၤ တၢ်တဒူၣ်န့ၣ် ဒီးပှၤဒူၣ်န့ၣ် လၢအကျိၤအကျဲနာ်က့ဒုးတၢ်က့ၤဒံး ဘၣ်နၢ်ပၢၢ်ကိးမံၤဒဲးမး သုးခိၣ်စၢ်လိတီခိၣ်ရိၣ်မဲန့ၣ် ဘၣ်စံးဘျုးဖးဒိၣ်ညါ တီခိၣ်ရိၣ်မဲဝဲဒၣ်န့ၣ်ဒီး ဖးသ့လံက့မး နာ်က့ကဘၣ်မၤလိအါထီၣ်ဝဲဒၣ် ယထံၣ်တဲဝဲသ့ၣ်တဖၣ် တထံၣ်အၢနီတမံၤဘၣ် နာ်က့မ့ၢ်ဘၣ်တဲဒီးတဲအီၤ ပမ့ၢ်ဘၣ်ဘှီအီၤဒီးဘှီအီၤ ကန့ၣ်ဒီး မ့ၢ်ကနၣ်ဝဲဒီး အဝဲန့ၣ် ပှၤတဂၤတၢ်အိၣ်မူန့ၣ်ဂ့ၤထီၣ်လီၤ. ပှၤတဂၤလၢပှၤဘှီအီၤတဲအီၤ မ့ၢ်တကနၣ်ဘၣ်န့ၣ် အဝဲန့ၣ် အတၢ်ဂံၢ်စၢ်ဘါစၢ်ဒီးအကစၢ်လီၤဝဲန့ၣ်နီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ် တၢ်လီၤမုၢ်လီၤဖးန့ၣ် ဟဲကဲထီၣ်လၢ မုၢ်ကပတဲန့ၣ် သုးခိၣ်စၢ်လိတဂၤန့ၣ်အဃိဒီး ကဲထီၣ်က့ၤလၢ တၢ်လီၤမုၢ်လီၤဖး တဘၣ်မ့ၢ်ဒ်န့ၣ်ဘၣ်. ပှၤလၢမ့ၢ်အဲၣ်ဒိးမၤလီၤဖးသးဒီး မၤလီၤဖးသးလီၤ. ပှၤတဂၤတဲအီၤ တကနၣ်ယကလုၢ်ဘၣ်. ပှၤတဂၤယတဲအီၤ တကယူၤစဲးယၤဘၣ်အဃိန့ၣ် ယမၤဃုာ်ထီၣ်တမုာ်ဘၣ်. အဝဲန့ၣ်ဒီးသးတဖျၢၣ်မ့ၢ်အိၣ်ဒီးသုပူၤန့ၣ် လ့ၤတက့ၤတလိၣ်လဲၤကဲကီၢ်သူလ့ၤသုးနီတဂၤဘၣ်. ကီၢ်သူလ့ၤသုးန့ၣ် သုးခိၣ်ကျၢၢ် Johnny မးန့ၣ် သ့ၣ်ညါဝဲနီၢ်ဆံးခါ ဟဲကဲသုးန့ၣ် ကီၢ်သူလ့ၤ ကီၢ်သူလ့ၤ ကီၢ်သူလ့ၤန့ၣ် ပှၤတဲလၢသဘုၣ်သဘိ ပှၤကိးဝဲဒၣ် ဘၣ်ဆၣ်နာ်က့န့ၣ် သုးခိၣ်ကျၢၢ် Johnny န့ၣ် ဟဲကဲကီၢ်သူလ့ၤသုးလီၤ. ဘၣ်ဆၣ်အတသ့ၣ်ညါကီၢ်သူလ့ၤ, တသ့ၣ်ညါကီၢ်သူလ့ၤဘၣ်. အဝဲကဲကီၢ်သူလ့ၤသုးအဃိန့ၣ် တၢ်ဂ့ၢ်တၢ်ပဲာ်ထံနီၤဖးနာ်က့ ဟဲအိၣ်ထီၣ်ဝဲတဘျုးမံၤစ့ၢ်ကီးန့ၣ်လီၤ. အဃိန့ၣ်ဒီး လၢနံၣ်သီလါသီပူၤဝဲဒီး ပပှၤကလုာ်ပှၤကညီသ့ၣ်တဖၣ်ဒီး ပတၢ်အိၣ်မူဒီး လူကြီးပေးကြီးလီၤ. လူငယ်ပေးငယ်လီၤ. ပှၤလၢဒိၣ်န့ၢ်ဘၣ်ဒိၣ်လီၤ. ပှၤလၢနီၢ်ဆံးဒီးန့ၢ်ဘၣ်ဆံးစဲးဖိလီၤ. ပှၤလၢမၤဝဲကလီကလးသ့ၣ်တဖၣ်ဒီး ဒိးန့ၢ်ဘၣ်ဝဲကလီကလးန့ၣ် သုးခိၣ်ကျၢၢ်နၢၤဒါမ့ၢ်ဂ့ၤ, သုးခိၣ်ကျၢၢ်လၢအဂၤသ့ၣ်တဖၣ်လၢကဟဲထီၣ်လၢခံမ့ၢ်ဂ့ၤသ့ၣ်တဖၣ်န့ၣ် သးဆံးသးဟးဂီၤလီၤတအိၣ်ဝဲ, တၢ်တမၤလၢနပှၤကလုာ်အဂီၢ်. ပှၤကညီတနီၤနီၤတဲဒၣ်န့ၣ် ယကနၣ်န့ၣ် မၤစၢၤမ့ၢ်မုာ်ဒီးမၤစၢၤ, ပှၤတဃ့န့ၢ်ဆူၣ်က့ၤဘၣ်. နမၤစၢၤမ့ၢ်တမုာ်ဘၣ်န့ၣ် မၤစၢၤတဂ့ၤ. မၤစၢၤတၢ်တနီၤနီၤအိၣ်ဒီး ယမ့ၢ်တဲသုန့ၣ် သုဘၣ်ကနၣ်ယကလုၢ်ခဲလၢာ်, တၢ်တခါန့ၣ်န့ၣ် မ့ၢ်တၢ်လၢကမၣ်. အဝဲန့ၣ် ပမ့မ့ၢ်ပှၤလၢမၤစၢၤပပှၤကလုာ်နီၢ်ကီၢ်န့ၣ် သးလၢပာ်ထီၣ်ထီသး ယမၤစၢၤပှၤသ့ၣ်တဖၣ်အံၤန့ၣ် ကိးမုၢ်လါဒဲး, ကဘၣ်ကနၣ်ယကလုၢ်ကိးဂၤဒဲး, ကန့ၣ်ဒုးတဘၣ်မ့ၢ်ဘၣ်မးနီၤ. အဝဲန့ၣ်တၢ်လၢနပှၤကလုာ်တၢ်မၤန့ၣ် လိၣ်ဘၣ်တၢ်မၤစၢၤတပူၤယုၢ်ဃီတုၤလၢ တၢ်သဘျ့တၢ်လၢတၢ်ပှဲၤန့ၢ်တစု, အဝဲန့ၣ် မ့ၢ်တၢ်လၢအရ့ဒိၣ်ကတၢၢ်. တၢ်လၢတၢ်ပှဲၤန့ၢ်က့ၤလံ တၢ်သဘျ့န့ၢ်လံန့ၣ် ဒ်သိးဂဲၤဆၢထၢၣ်ဝဲကသ့အဂီၢ် ဒ်သိးသ့ၣ်ဖိတခိၣ်လီၤ ပှၤလဲၤသူၣ်လီၤလီၤ. အဒိၣ်ကတၢၢ်, သ့ၣ်သၣ်တၢ်သိၣ်တၢ်သီလၢအပှ့ၤဒိၣ်ကတၢၢ်ခဲလၢကီၢ်ကၠီၣ်တဲၣ်ပူၤန့ၣ် မ့ၢ်ဝဲဒၣ် တိၣ်ရ့ၣ်သၣ်န့ၣ် ပှ့ၤဒိၣ်ကတၢၢ်လီၤ. အဃိလၢတိၣ်ရ့ၣ်သၣ်တခါန့ၣ် ပှၤကသူၣ်လီၤဝဲအဂီၢ်န့ၣ် တညီဘၣ်န့ၣ် အဘၣ်ကတဲာ်ကတီၤဖးညါန့ၣ် ဘၣ်ဒီသဒၢန့ၣ်လၢမုာ်ဧါ, ဘၣ်ဟ့ၣ်အီၤထံဧါ, ဘၣ်ဖျးကဖူထီၣ်ဟီၣ်ခိၣ်ဧါ, ဘၣ်ကတဲာ်ကတီၤ ဒ်သိးပကဒိးန့ၢ်ဘၣ်တိၣ်ရ့ၣ်သၣ်တတိၣ်န့ၣ်, ဘျီန့ၣ်ဒီး တုၤလၢနကွၢ်အီၤဂ့ၤဂ့ၤ ဘျီန့ၣ်ဒီး အသူထီၣ်အသၣ်ထီၣ် သၣ်ထီၣ်န့ၢ်ပှၤလၢနၢမူနၢဆှီဒီး နဆါလီၤဘၣ်န့ၣ်လီၤ. အကီၢ်သူလ့ၤန့ၣ်ဒ်န့ၣ်လီၤ. ပဘၣ်မၤစၢၤအီၤ ပဘၣ်ကဟုကယာ်ခီဖျိလၢဒိၣ်ထီၣ်ဝဲဒၣ်သီသီဖိ လၢညါကဲန့ၣ် ပသ့ၣ်တခိၣ်န့ၣ်ဒိၣ်ထီၣ်လံ နာ်က့ပှၤလဲၤကျီတူာ်ဝဲဒၣ်, နာ်က့အိၣ်ဒံးကီးလၢအဒ့ဖိလၢတဒ့လၢတဒ့ ပှၤကျီတူာ်ကျီတူာ် ဘၣ်ဆၣ်သနာ်က့တလၢာ်ဘၣ်, ခဲခဲန့ၣ် ဟဲက့ၤဂ့ၤထီၣ်ကဒါက့ၤလံ, ပှၤမိၣ်သးကျီတူာ်ဒီးဝဲဒၣ်. အဃိန့ၣ် ပမူဒါဝဲလၢပဘၣ်ကဟုကယာ်သ့ၣ်တခိၣ်န့ၣ်လီၤ. ကဟုလူန့ၢ်အထံ, ပှၤလၢသူၣ်တၢ်မုၢ်တၢ်ဘိဒီး အဲၣ်တၢ်မုၢ်တၢ်ဘိလီၤ. လၢခံကတၢၢ်တနံၤညါအံၤန့ၣ်ဒီး တနံၤညါအံၤဟဲက့ၤနုာ်လီၤကဒါက့ၤလၢ Facebook ပူၤသီတနံၤဒီး မ့ၢ်ဝဲတၢ်သီသီဖိ တသ့ၣ်ညါတၢ်နီတမံၤဒံးဘၣ် လၢ social media တၢ်အိၣ်သးမ့ၢ်တၢ်အိၣ်သးမၤသးဒ်လဲၣ်. ဒီးအဲၣ်ဒိးတဲစ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢ YouTube channel လၢအဝဲတဖျၢၣ်န့ၣ် သူ နာ်က့ဒီး ခဲခဲယပာ်အိၣ်ဘှံးအီၤလၢလါယူၤနၣ်ရံၣ်မ့ၢ်လၢာ်မး ယကစးသူကဒါက့ၤအီၤ, မ့မ့ၢ်လၢ အဝဲန့ၣ် ယ YouTube အဝဲတဖျၢၣ်ကိးဝဲလၢကီၢ်သူလ့ၤ Freedom အိးထီၣ်လီၤသီတဖျၢၣ်န့ၣ်ဒီး လဲၤဟ့ၣ်ဂံၢ်ဟ့ၣ်ဘါစ့ၢ်ကီး, ယတအဲၣ်ဒိးတဲလၢပှၤကညီအါအါဂၤဘၣ်ဒီး ပှၤမ့ၢ်အဲၣ်ဘၣ်ပှၤသးအိၣ်ပှၤဒီး YouTube အဝဲန့ၣ် တဖျၢၣ်ဘၣ်တဖျၢၣ်လၢပမၤထီၣ်န့ၣ် တမ့ၢ်လၢပတၢ်တိာ်တၢ်မုၢ်လၢ်လၢအဂၤတအိၣ်နီတမံၤဘၣ်. ဒ်သိးလၢ အဝဲန့ၣ် ကီၢ်သူလ့ၤ top movie တဖျၢၣ်နာ်က့န့ၣ် တုၤလၢခဲအံၤန့ၣ် တၢ်မနုၤမးအဘျုးအဖှိၣ်တဟဲနီတမံၤဒံးဘၣ်. လၢယကွၢ်ကဒါက့ၤဒီးအသူအသၣ်ဒီး ပှၤ subscribe သ့ၣ်တဖၣ်န့ၣ် ဖးအါဖိလံ, ပှၤကွၢ်နာ်က့ ဖးအါဖိလံနာ်က့ဒီး တၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ် ဒ်သိးလၢကဟဲနုာ်လီၤဒုးတအိၣ်နီတမံၤဒံးဘၣ်. ယခိးဒီးလံာ်တဘ့ၣ်တဟဲတတုၤဒံးဘၣ်အဃိန့ၣ်ဒီး ယအိၣ်ပတုာ်ဘၣ်ကၠိတကၠိဖိ, နာ်က့ယသးထီၣ်ကဒီးလၢအသီတဘ့ၣ်လၢမ့ၢ်ဝဲဒၣ် ကီၢ်သူလ့ၤ freedom ပှၤ subscribe မ့ၢ်ပှဲၤဒီး 1000, subscribe နီၤ ပှဲၤဒီး 1000 ဒီးနၣ်ရံၣ်မ့ၢ်ပှဲၤဒီး 4000 ဒီး ကကဲဘျုး အတခါန့ၣ် ပကသူအီၤလၢအလီၢ်သနၢၣ်နီၤ. အဃိန့ၣ်န့ၣ် ထီဘိန့ၣ် စံးဘျုးဘၣ်သုဒိၣ်မးလၢ သုဟ့ၣ်ဂံၢ်ဟ့ၣ်ဘါဒီးသု like and share နီၤ, ဘျီန့ၣ်ဒီး subscribe နီၤ ထီဘိလီၤ. ဒီးတနီၤသံကွၢ်ယဲဒီး န YouTube ဒီးလၢလဲၤဘျီ မၤတၢ်လဲၣ်, အိၣ် YouTube ဘျီန့ၣ် အိၣ်နာ်က့န့ၣ် တၢ်ဂီၤမူလီၢ်လံၤသ့ၣ်တဖၣ်န့ၣ် လီၤမၢ်ကွံာ် delete ကွံာ်တနီၤ, ယ delete ကွံာ်အါတက့ၢ်တၢ်ဂီၤမူလီၢ်လံၤသ့ၣ်တဖၣ် ယပာ်တ့ၢ်အီၤတနီၤဒီး ယကဟူးဂဲၤကဒါလၢနံၣ်သီလါသီပူၤ လၢလါလၢာ် လၢလါ January လၢာ်နီၤ, အဝဲန့ၣ်မးယကစးထီၣ်ဟူးဂဲၤကဒါက့ၤ ဒီးတနံၤညါအံၤန့ၣ် လၢခံကတၢၢ်န့ၣ် အဲၣ်ဒိးစံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ်ခိၣ်နၢ်သရၣ်သမါ ဖိလံၤသ့ၣ်တဖၣ်လၢ အဝဲန့ၣ် social media ပူၤဖဲအံၤ လၢထီဘိကနၣ်ဘၣ်ဝဲ ကွၢ်ဘၣ်ဝဲလၢ Facebook မ့ၢ်ဂ့ၤ YouTube မ့ၢ်ဂ့ၤ ထီဘိလၢနဟ့ၣ်ဂံၢ်ဟ့ၣ်ဘါအဃိန့ၣ်ဒီး ဆၢဂ့ၤဆၢဝါသုဒိၣ်မး လၢနံၣ်သီလါသီပူၤဝဲအံၤန့ၣ် သုကမၤန့ၢ်အီၣ်ကဲ အိၣ်ဆူၣ်အိၣ်ချ့ ပူၤဖျဲးဒီးတၢ်ကီတၢ်ခဲ တၢ်နးတၢ်ဖှီၣ်, ပူၤဖျဲးဒီးတၢ်ဘၣ်ဒိဘၣ်ထံး, ပူၤဖျဲးဒီးတၢ်ဆူးတၢ်ဆါ, ပူၤဖျဲးဒီးတၢ်သံတၢ်ပှၢ်ကိးဒံကိးဂၤဒဲး, လၢတၢ်လၢတဆၢထံၣ်တဆၢတုၤဘၣ် တဆၢနၢ်ဟူဘၣ်သ့ၣ်တဖၣ်န့ၣ် လၢနံၣ်သီလါသီပူၤန့ၣ် မ်ကလဲၤပူၤကွံာ်ဝဲဒၣ် ဒီးနံၣ်အလီၢ်လံၤပူၤကွံာ်လံ, နံၣ်အသီဟဲတုၤအိၣ်ပှၤလံ, ဒီးလၢနံၣ်သီလါသီပူၤန့ၣ် ပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးလၢဟံၣ်ပူၤဃီပူၤ, ပကမ့ၢ်ဟံၣ်မုာ်ဃီပၢၤ ဒီးပကဘၣ်ခီဖျိဒီးဒီတနံၣ်ကျဲန့ၣ် ပဘၣ်ဃ့လၢသံဘီသံမုၢ် ထံကစၢ်ကီၢ်ကစၢ် ထူယွၤသ့ၣ်တဖၣ်လၢကဆှၢဒီးပှၤန့ၣ်လီၤ. အဃိဒ်ပမ့ၢ်ပှၤဟီၣ်ခိၣ်ဖိပှၤတကလုာ်အသိးန့ၣ်ဒီး ပဘၣ်ဆၢဂ့ၤဆၢဝါလီၤပသး လၢသုလဲၤသုက့ၤသုဖံးသုမၤ လၢနံၣ်သီလါသီပူၤဝဲန့ၣ်နီၤ, နံၣ်ပူၤကွံာ်သုမၤတၢ်ကန့ၢ်ဝဲတစး, နံၣ်အသီပူၤန့ၣ် သုကမၤတၢ်ကဒိးန့ၢ်ဘၣ်ကဒီးသၢစးန့ၣ် အဝဲမ့ၢ်ဝဲပတၢ်ကတိၤဆၢဂ့ၤဆၢဝါသုနီၤ, ဒီးပပှၤကလုာ်လၢကီၢ်ပူၤ လၢကီၢ်သူလ့ၤပူၤ ကီၢ်ကၠီၣ်တဲၣ်ပူၤ ကီၢ်ဒဲကဝီၤပူၤ ထံကီၢ်ကိးဘ့ၣ်ဒဲး လၢကညီဖိလၢသူၣ်လီၤသးသ့ၣ်တဖၣ်စ့ၢ်ကီး မ်နံၣ်ထီၣ်သီတဘျီညါအံၤန့ၣ် ကဟဲဆှၢန့ၢ်သုတၢ်အီၣ်ကုၢ်အီပှဲၤ တၢ်ဆိၣ်ဂ့ၤဆိၣ်ဝါ မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် အဝဲမ့ၢ်ဝဲတၢ်ဆၢဂ့ၤဆၢဝါသုလၢအလီၢ်ယံၤလၢ အဝဲန့ၣ် ကီၢ်သူလ့ၤ top movie မ့ၢ်ဂ့ၤ ဒီးကီၢ်သူလ့ၤ freedom မ့ၢ်ဂ့ၤ အတၢ်ကတိၤဆၢဂ့ၤဆၢဝါသု ဒီးထီဘိစံးဘျုးဘၣ်က့ၤသုကိးဒံနီၢ်ဒဲးလၢသုဟ့ၣ်လီၤသုတၢ်ဆၢကတီၢ် သုကနၣ်ဒီးဟ့ၣ်ဂံၢ်ဟ့ၣ်ဘါ ပဲာ်ထံနီၤဖးဝဲဒၣ် ပပှၤကလုာ်သ့ၣ်တဖၣ်တၢ်အိၣ်သးတဘျီဘၣ်တဘျီန့ၣ်လီၤ. ဒီးပဆၢဂ့ၤဆၢဝါက့ၤခိၣ်နၢ်သ့ၣ်တဖၣ်စ့ၢ်ကီးလၢ KNLA, KNDO, KTLA, KNU, DKBA, PC, BGF ကိးဒံကိးဂၤဒဲး သုးက့ကိးဘ့ၣ်ဒဲး ပပှၤကလုာ်ကိးဒံကိးဂၤဒဲးန့ၣ် သုမ့ၢ်ဝဲဒၣ်ပပှၤကလုာ်အဃိန့ၣ်ဒီး ဘၣ်ထွဲဘၣ်ဃးဒီးပှၤလီၤ. အဃိန့ၣ်န့ၣ် နံၣ်သီလါသီပူၤန့ၣ် ပတလိၣ်ဘၣ်လၢသုကဖီၣ်လီၤစုမၤသကိးတၢ်လၢသးတဖျၢၣ်ဃီ, ဒီပုၢ်ဝဲၢ်ပသးမ့ၢ်ဃူဒီးဘီထီၣ်ဃီဒီးလဲၤထီၣ်ဆူမူလီၤ. ဒီပုၢ်ဝဲၢ်ပသးမ့ၢ်ပူၤဒီး ဒုးသကိးမီၤစိရိၤန့ၣ် လီၤပှီၢ်ဝဲလၢအဆိလၢအချ့ဒီး ပကန့ၢ်ဘၣ်က့ၤ ပတၢ်မုၢ်လၢ် ပတၢ်မၤနၢၤ ပတၢ်သဘျ့န့ၣ် ပသမၢလီၤတအိၣ်ဘၣ်. တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါသုကိးဒံနီၢ်ဒဲးလီၤ. လဲၤတပူၤလၢ်လၢ် လဲၤထံလၢလၢခိလၢလၢကလံၤ ပူၤဖျဲးတၢ်ကီတၢ်ခဲ တၢ်နးတၢ်ဖှီၣ်ကိးဒံကိးဂၤဒဲးတက့ၢ်. ထံကစၢ်ကီၢ်ကစၢ် သံဘီသံမုၢ် သံခိၣ်မုၢ်ဃါကစၢ် တၢ်လူၢ်တၢ်တြီၤကစၢ် ပီၣ်လဲၣ်ပီၣ်တြီၤကစၢ် ကအံးလီၤကွၢ်လီၤ ကဟုကယာ်က့ၤသုကိးဒံနီၢ်ဂၤဒဲး ဒီးကဆိၣ်ဂ့ၤဆိၣ်ဝါသုကိးဒံနီၢ်ဒဲးန့ၣ် အဝဲမ့ၢ်ဝဲတၢ်ကတိၤလၢတနံၤညါအံၤ ဒီးမ့ၢ်ဝဲတၢ်ကတိၤလၢခံကတၢၢ်စ့ၢ်ကီးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး မ်တၢ်ဃူတၢ်ဖိးအိၣ်ဒီးနၤအိၣ်ဒီးယၤအိၣ်ဒီးပဝဲ ကိးဒံကိးဂၤဒဲးတက့ၢ်. တၢ်ဘျုးတၢ်ဖှိၣ်လီၤ. Bye bye.